ပစံးဘျုးဘၣ်ကစၢ်ယွၤအဘျုးဖးဒိၣ်မး လၢဟးဒီးဆၢကတီၢ်နၣ်ရံၣ်ခဲအံၤ, ပန့ၢ်ဘၣ်ကဒီးတၢ်ခွဲးတၢ်ယာ်အသီကဒီးတသီ လၢပကဘူၣ်ထီၣ်ဘါထီၣ်ဘၣ်ကစၢ် လၢအသီ 40 တၢ်ဘူၣ်တၢ်ဘါဒ်အံၤန့ၣ်လီၤ. ဟးဒီးဆၢကတီၢ်နၣ်ရံၣ်ခဲအံၤ ပစံးဘျုးဘၣ်ကစၢ်ယွၤအဘျုးဖး, ဒီးပစံးဘျုးဘၣ်စ့ၢ်ကီးပှၤလၢကမၤသကိးတၢ်တဂၤဒီးကိးဒံနီၢ်ဂၤဒဲး, ဒီးယွၤပှၤမုၣ်တဂၤဒီးကိးဒံနီၢ်ဂၤဒဲးန့ၣ်လီၤ. ခဲအံၤပကလဲၤလၢတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤန့ၣ်လီၤ. ဒီးယဃ့ၢ်သဘျိးဆူတၢ်ပနီၣ်အအိၣ်, ဒ်သိးယကန့ၢ်ဘၣ်တၢ်ဘျုးဘၣ်ဃးဒီးယွၤအတၢ်ကိးထီၣ်ထီလၢယ့ၣ်ၡူးခရံာ်အပူၤန့ၣ်လီၤ. ဃ့ယွၤတၢ်ဆိၣ်ဂ့ၤ. ပၢ်စီဆှံကစၢ်ဧၢ, တၢ်ဘျုးဒိၣ်မးန့ၣ်လီၤ. ဟးဒီးဆၢကတီၢ်နၣ်ရံၣ်ခဲအံၤ, ပစံးဘျုးဘၣ်နဘျုးနဖှိၣ်ဒိၣ်မး, လၢနမၤဘၣ်ပဝဲနဖိနလံၤသ့ၣ်တဖၣ်, နအိၣ်နကတဲာ်ကတီၤန့ၢ်ပှၤတၢ်ဆၢကတီၢ်တၢ်ခွဲးတၢ်ယာ်လၢပကဘူၣ်ထီၣ်ဘါထီၣ်ဘၣ်နၤလၢ တၢ်ရဲၣ်တၢ်ကျဲၤလၢဒ်အမ့ၢ်ဝဲဒၣ်အသီ 40 တၢ်ဘူၣ်တၢ်ဘါဒ်အံၤအဃိသတးန့ၣ်ဒီးတၢ်ဘျုးလီၤ. ဟဲလီၤဒီးပှၤလၢတၢ်ဘူၣ်တၢ်ဘါတကတီၢ်ညါအံၤ ခီၣ်ထံးခီၣ်သးကျဲၤသးဂ့ၤဂ့ၤဘၣ်ဘၣ်ကသံအီၤန့ၣ် ဆိၣ်ဂ့ၤဒီးမၤစၢၤပှၤန့ၣ်တက့ၢ်. အဒိၣ်ကတၢၢ်ကစၢ်ကလုၢ်ကထါလၢပကနၢ်ဟူအီၤခီဖျိပသရၣ်မုၣ်, နကဖှူအီၤလၢနသးမုၣ်စီဆှံတၢ်လၢစံးကတိၤဝဲ, တမံၤဒီးကိးမံၤဒဲးကမ့ၢ်တၢ်ဟဲခီဖျိသးလၢကစၢ်အအိၣ်, ကကဲထီၣ်က့ၤအသးတၢ်ဂံၢ်တၢ်ဘါနီၢ်နီၢ်လၢပဝဲနဖိနလံၤတဂၤဒီးကိးဒံနီၢ်ဂၤဒဲးအဂီၢ်န့ၣ် ဆိၣ်ဂ့ၤဒီးမၤစၢၤပှၤစ့ၢ်ကီးန့ၣ်တက့ၢ်. ဒ်န့ၣ်အသိးဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်တၢ်ထုကဖၣ် လၢတၢ်သကွံၢ်ကညးအီၤလၢဟးဒီးဆၢကတီၢ်နၣ်ရံၣ်ခဲအံၤ တဘီဒီးကိးအဘီန့ၣ်ဒ်န့ၣ်ဒီး ကမ့ၢ်ဝဲဒၣ်တၢ်လၢအတုၤထီၣ်ဘၣ်လၢကစၢ်ခီၣ်ထံးမဲာ်ညါဒီးကစၢ်ကမၤလၢပှဲၤစ့ၢ်ကီးန့ၣ်တက့ၢ်. တၢ်သူၣ်ဝံၣ်သးဆၢဒီးတၢ်ရဲၣ်တၢ်ကျဲၤအဂုၤအဂၤတမံၤဒီးကိးမံၤဒဲးပာ်လၢကစၢ်ခီၣ်ထံးမဲာ်ညါ, ကမ့ၢ်ဝဲဒၣ်တၢ်လုၢ်မူစီဆှံလၢတုၤထီၣ်ဘၣ်လၢကစၢ်ခီၣ်ထံးမဲာ်ညါကသံအဂီၢ်န့ၣ် ဆိၣ်ဂ့ၤဒီးမၤစၢၤပှၤန့ၣ်တက့ၢ်. အိၣ်ဒီးပှၤလၢပတၢ်ဘူၣ်တၢ်ဘါတကတီၢ်ညါအံၤ ဒီးဆိၣ်ဂ့ၤဘၣ်စ့ၢ်ကီးဒ်ကစၢ်ယွၤပှၤမုၣ်တဂၤဒီးကိးဒံနီၢ်ဂၤဒဲး, လၢအိၣ်လၢတၢ်လီၢ်စီဆှံပူၤမ့ၢ်ဂ့ၤ, ဘူၣ်သကိးဘါသကိးယွၤဒီးပှၤလၢ YouTube မ့ၢ်ဂ့ၤ, Zoom မ့ၢ်ဂ့ၤ, တဂၤဒီးကိးဒံနီၢ်ဂၤဒဲးစ့ၢ်ကီး ပာ်လၢကစၢ်ခီၣ်ထံးမဲာ်ညါ တၢ်တြီမၤဒံးတၢ်တၢ်ကီတၢ်ခဲက့ၤဂီၤလၢကဟဲမၤတံာ်တာ်ပဝဲသ့ၣ်တဖၣ် တမံၤဒီးကိးမံၤဒဲးစ့ၢ်ကီး ခိးတြီကွံာ်န့ၢ်ပှၤ ဒ်န့ၣ်အသိး စဲးဖီကဟၣ်တၢ်ပီးတၢ်လီလၢတၢ်ကသူအီၤဆွဲအီၤတမံၤဒီးကိးမံၤဒဲးစ့ၢ်ကီး ကပူၤဖျဲးစ့ၢ်ကီးတၢ်ဟးဂူာ်ဟးဂီၤ connection သ့ၣ်တဖၣ် တၢ်ခဲလၢာ်ခဲဆ့ပာ်အလီၢ်ဆိလၢကစၢ်ခီၣ်ထံးမဲာ်ညါ, ကစၢ်ကအိၣ်ဒီးပှၤလၢပတၢ်ဘူၣ်တၢ်ဘါတကတီၢ်ညါအံၤ ခီၣ်ထံးခီၣ်သးကတၢၢ်ကျဲၤသးဂ့ၤဘၣ်ကသံအီၤန့ၣ် ဆိၣ်ဂ့ၤဒီးမၤစၢၤပှၤန့ၣ်တက့ၢ်. ပျၢ်ပတၢ်မၤခဲလၢာ်ဒီးဒိကနၣ်ပတၢ်ဃ့ဆၢကတီၢ်နၣ်ရံၣ်ခဲအံၤတက့ၢ် လၢခရံာ်ကစၢ်မံၤအဃိ ပဃ့နၤလီၤ. တၢ်ဒိးပၢ်စီဆှံကစၢ်အိၣ်လၢမူခိၣ်, အၤမ့ၣ်. တၢ်ဘျုးဒိၣ်မးန့ၣ်လီၤ. ခဲအံၤပကသးဝံၣ်စံးထီၣ်ပတြၢၤသကိးကစၢ်လၢထါသးဝံၣ်တယုၢ်န့ၣ်လီၤ. ထါသးဝံၣ်နီၣ်ဂံၢ် 232, ထါသးဝံၣ်နီၣ်ဂံၢ် 232 ယနာ်န့ၢ်နၤ အိၣ်ဝဲဒၣ်ယဲၢ်ဆၢ, ပမ့ၢ်ထံၣ်ဒီး ပဂဲၤဆၢထၢၣ်သးဝံၣ်သကိးကိးဆၢဒဲးန့ၣ်တက့ၢ်. ယနာ်နၤကစၢ်ယ့ၣ်ၡူးဧၢ, သန့ၤထဲလၢနၤ, နၤအၢအီက့ၤလၢပှဲၤ, ဒိၣ်နီၢ် နၤ, ထဲနၤ, သန့ၤထဲလၢနၤ. ဟးဒိကနၣ်သကိးလံာ်စီဆှံခံတီၤလၢတဟါညါအံၤ, ပသရၣ်မုၣ် ခ့ခီအ့ၣ်နီၣ်ပှၤ ကစၢ်ယွၤအကလုၢ်ကထါဃုထၢပာ်ဝဲဒၣ်အသိးန့ၣ်, တၢတတီၤန့ၣ် ဖျါဝဲဒၣ်ဖဲလံာ်လူၤကၣ်အဆၢဒိၣ် 23 အဆၢဖိ 14, လံာ်လူၤကၣ်အဆၢဒိၣ် 23 အဆၢဖိ 14, ဒီးစံးဘၣ်အီၤ, သုဟဲဆှၢပှၤတဂၤအံၤဆူယအိၣ်, ဒ်ပှၤလၢအဒုးလီၤကမၣ်ပှၤဂီၢ်မုၢ်အသိးလီၤ. ဒီးကွၢ်ကွၢ်, ယသံကွၢ်သုဒိးအီၤလၢသုမဲာ်ညါဘၣ်ဆၣ်ဒီး, တၢ်ကမၣ်လၢသုပာ်လၢအလိၤန့ၣ် ယတထံၣ်န့ၢ်ဘၣ်နီတမံၤဘၣ်. ခံတီၤတတီၤန့ၣ် ဖျါဝဲဒၣ်ဖဲ လံာ်ယိၤဟၣ်အဆၢဒိၣ် 10 အဆၢဖိ 37, 38, လံာ်ယိၤဟၣ်အဆၢဒိၣ် 10 အဆၢဖိ 37, 38. ယပၢ်အတၢ်မၤန့ၣ် ယမ့ၢ်တမၤဘၣ်ဒီးနာ်ယၤတဂ့ၤ. ယမ့ၢ်မၤဒီးသုတနာ်ဘၣ်ယၤသနာ်က့ဒီး, နာ်တၢ်မၤဒ်သိးသုကသ့ၣ်ညါဒီး နာ်လၢပၢ်အိၣ်လၢယပူၤ, ဒီးယအိၣ်လၢပၢ်အပူၤန့ၣ်တက့ၢ်. အအံၤမ့ၢ်ဝဲဒၣ် တဟါညါအံၤ ပသရၣ်မုၣ်လၢခ့ခီအ့ၣ်နီၣ်ပှၤကစၢ်ကလုၢ်ကထါ ဃုထၢပာ်ဝဲဒၣ်လံာ်စီဆှံခံတီၤန့ၣ်လီၤ. အခဲအံၤပကလဲၤလၢတၢ်ဟံးန့ၢ်က့ၤ သးတၢ်ဂံၢ်တၢ်ဘါလၢကစၢ်ယွၤကလုၢ်ကထါန့ၣ်လီၤ. ပဝဲယွၤပှၤမုၣ်တဂၤ ဒီးကိးဒံနီၢ်ဂၤဒဲး ပကိးထီၣ်ပသးမဲာ် ဒီးပကဟံးန့ၢ်သကိးကစၢ်ယွၤကတိၤတၢ်ဒီးပှၤ ဟးဒီးဆၢကတီၢ်နၣ်ရံၣ်ခဲအံၤန့ၣ်တက့ၢ်. ပှၤလၢခ့ခီအ့ၣ်နီၣ်ပှၤ လၢကစၢ်ယွၤကလုၢ်ကထါန့ၣ် မ့ၢ်ဝဲဒၣ်ပသရၣ်မုၣ် Doctor အဲၣ်ဝါန့ၣ်လီၤ. လၢဆၢကတီၢ်ဒီနၣ်ရံၣ်အံၤ, လၢတၢ်ဟံးန့ၢ်သကိး သးတၢ်ဂံၢ်တၢ်ဘါ လၢဘၣ်ထွဲဒီးကစၢ်ယွၤအကလုၢ်ကထါအတၢ်မ့ၢ်တၢ်တီ, ယအဲၣ်ဒိးဖးထီၣ်လံာ်စီဆှံတဆၢစ့ၢ်ကီးန့ၣ်လီၤ. ဖျါဝဲဒၣ် ဖဲပမုၢ်ကၢၢ်လံာ်လူၤကၣ်အဆၢဒိၣ် 23 ဒီးအဆၢဖိ 34 စ့ၢ်ကီးလီၤ. ဒီးယ့ၣ်ၡူးစံးဝဲဒၣ်, ပၢ်ဧၢ, ပျၢ်အတၢ်ဒဲးဘးတက့ၢ်. ဒီးယ့ၣ်ၡူးစံးဝဲဒၣ်, ပၢ်ဧၢ, ပျၢ်အတၢ်ဒဲးဘးတက့ၢ်. လၢမုၢ်ဟါနၣ်ရံၣ်အံၤ, ဘၣ်ထွဲဒီးလံာ်စီဆှံလၢဘၣ်တၢ်ဖးဖျါထီၣ်န့ၢ်ပှၤလၢပှၤပၢၢ်လီၢ်ဆ့ၣ်နီၤမ့ၢ်ဂ့ၤ, ဒီးလၢအဆၢဖိ 34 အတၢ်ဂ့ၢ်မိၢ်ပှၢ်လၢပကမၤလိသကိးန့ၣ်မ့ၢ်ဝဲဒၣ် အတၢ်မၤ, အတၢ်မၤ. အဝဲအံၤမ့ၢ်မတၤအတၢ်မၤလဲၣ်. မ့ၢ်ဝဲဒၣ် ကစၢ်ခရံာ်အတၢ်မၤန့ၣ်လီၤ. ဖဲလံာ်လူၤကၣ်အဆၢဒိၣ် 23 အဆၢဖိ 14 ပာ်ဖျါထီၣ်န့ၢ်ပှၤလၢစီၤပံလး, အဝဲစံးဝဲဒၣ်လီၤ, သုဟဲဆှၢထီၣ်ပှၤတဂၤအံၤန့ၣ် ယတထံၣ်န့ၢ်တၢ်ကမၣ်လၢအလိၤဘၣ်. ပှၤတဂၤအံၤအတၢ်ကမၣ်တအိၣ်ဘၣ်. ပှၤတဂၤအံၤလၢတၢ်မၤအဖီခိၣ်န့ၣ် အတၢ်ကမၣ်တအိၣ်ဘၣ်, တဖျါဘၣ်. ဒီးဖဲအဆၢဖိ 34 န့ၣ် ပာ်ဖျါထီၣ်န့ၢ်ကဒီးပှၤစ့ၢ်ကီးလီၤ. ကစၢ်ခရံာ်အနီၢ်ကစၢ်ဒၣ်ဝဲန့ၣ် လၢထူၣ်စုညါအလိၤ ဘၣ်တၢ်ပျၢ်ထီအီၤ, ဒီးလၢတၢ်ပျၢ်ထီအီၤ အကတီၢ်န့ၣ် လၢအဃၢၤ, လၢကစၢ်ခရံာ်အဃၢၤန့ၣ် အိၣ်ဝဲဒၣ်ဒီးပှၤမၤတၢ်အၢဖိခံဂၤ, အိၣ်ဝဲဒၣ်ဒီးပှၤမၤတၢ်အၢဖိခံဂၤန့ၣ်လီၤ. ဒီးပမ့ၢ်ကွၢ်လၢ ကိၣ်လၤဝါကျိာ်ပာ်ဖျါထီၣ်န့ၢ်ပှၤ တၢ်လၢပှၤမၤတၢ်အၢ, ကိၣ်လၤဝါကျိာ်အံၤန့ၣ် ပာ်ဖျါထီၣ်န့ၢ်ပှၤလၢအမ့ၢ်ဝဲဒၣ် thief, မ့တမ့ၢ်ဒီး criminal, ပာ်ဖျါထီၣ်န့ၢ်ပှၤဒ်န့ၣ်, လၢတၢ်န့ၣ်အဃိဒီးပှၤလၢအမၤတၢ်အၢခံဂၤအံၤန့ၣ် မ့ၢ်ဝဲဒၣ်တၢ်ဘျးန့ၣ်လီၤ. ပှၤမၤတၢ်အၢဖိခံဂၤလၢမ့ၢ်တၢ်ဘျးအံၤန့ၣ် ဘၣ်တၢ်ပျၢ်ထီလၢထူၣ်စုညါအလိၤစ့ၢ်ကီး, ဒီးအဝဲသ့ၣ်ခံဂၤန့ၣ်န့ၣ် အိၣ်ဝဲဒၣ်လၢကစၢ်ခရံာ်အဃၢၤန့ၣ်လီၤ. ဖဲအဝဲသ့ၣ်အိၣ်ဝဲဒၣ်လၢကစၢ်ခရံာ်အဃၢၤ အဝဲသ့ၣ်ကဘၣ်တၢ်မၤသံအီၤလီၤ. တချုးလၢတၢ်မၤသံအီၤကတီၢ်န့ၣ် ကစၢ်ခရံာ်အနီၢ်ကစၢ်ဒၣ်ဝဲလၢထူၣ်စုညါအလိၤစ့ၢ်ကီးန့ၣ် အိၣ်ဒံးဒီးအတၢ်မၤလီၤ. အဝဲအိၣ်ဒံးဒီးအတၢ်မၤလၢအမ့ၢ်တၢ်မနုၤလဲၣ်. အဝဲအိၣ်ဒံးဒီးအတၢ်မၤလၢအမ့ၢ်ဝဲဒၣ် ဃ့သကွံာ်ကညးန့ၢ်တၢ်ဆူပၢ်အအိၣ် ခီဖျိလၢပှၤမၤတၢ်အၢဖိခံဂၤအံၤအဂီၢ်န့ၣ်လီၤ. အဝဲဃ့သကွံာ်ကညးဝဲဒၣ်ဒီးစံးဝဲဒၣ်, ပၢ်ဧၢ, ပျၢ်အတၢ်ဒဲးဘးတက့ၢ်. ပၢ်ဧၢ, ပျၢ်အတၢ်ဒဲးဘးတက့ၢ်. အဂ့ၢ်ဒ်အံၤ, မ့ၢ်အမၤဝဲဒ်လဲၣ်ဒ်လဲၣ်န့ၣ် တသ့ၣ်ညါဘၣ်. မ့ၢ်လၢပှၤအိၣ်လၢအဃၢၤခံဂၤအံၤန့ၣ် တသ့ၣ်ညါဘၣ်အဃိလၢခၢၣ်စး ကစၢ်ခရံာ်အနီၢ်ကစၢ်ဒၣ်ဝဲဃ့န့ၢ်တၢ်, မၤန့ၢ်တၢ်လၢ ပှၤမၤတၢ်အၢဖိခံဂၤအံၤအဂီၢ်န့ၣ်လီၤ. ဘၣ်ဆၣ်ဒီးပမ့ၢ်ကွၢ်ကဒါက့ၤ ဖဲကစၢ်ခရံာ်အနီၢ်ကစၢ်ဒၣ်ဝဲ အဝဲဃ့န့ၢ်တၢ်ဝံၤအလီၢ်ခံ အဝဲမၤန့ၢ်တၢ်လၢ ပှၤမၤတၢ်အၢဖိခံဂၤအံၤဝံၤအလီၢ်ခံန့ၣ် ဖဲန့ၣ်န့ၣ် ပှၤဂီၢ်မုၢ်လၢအအိၣ်ဆၢထၢၣ်ဝဲဒၣ်လၢ တၢ်ကပိာ်ကပၤလၢအခိၣ်အဃၢၤ ဒီးအိၣ်ဝဲဒၣ်ဒီးပဒိၣ်ဖးဒိၣ်သ့ၣ်တဖၣ်, အိၣ်ဝဲဒၣ်ဒီးသုးမုၢ်သုးဘိသ့ၣ်တဖၣ်စ့ၢ်ကီးလီၤ. ဒီးဖဲန့ၣ်န့ၣ် ပဒိၣ်ဖးဒိၣ်သ့ၣ်တဖၣ် ခီဖျိလၢအဝဲသ့ၣ်နၢ်ဟူဘၣ်ဝဲဒၣ် ကစၢ်ခရံာ်အတၢ်ဃ့သကွံာ်ကညး ကစၢ်ခရံာ်အမၤန့ၢ်တၢ်လၢပှၤမၤတၢ်အၢဖိခံဂၤအံၤအဂီၢ် အဆၢကတီၢ် ဒီးဝံၤအလီၢ်ခံန့ၣ် ပဒိၣ်ဖးဒိၣ်သ့ၣ်တဖၣ်န့ၣ်စံးဝဲဒၣ် ဒုၣ်ဒွဲၣ်တၢ်ဒီးစံးဝဲဒၣ် အုၣ်က့ၤခီၣ်က့ၤပှၤဂၤလီၤ. ပဒိၣ်ဖးဒိၣ်သ့ၣ်တဖၣ်န့ၣ် ဒုၣ်ဒွဲၣ်စံးအၢဝဲဒၣ်ကစၢ်ခရံာ်, ခီဖျိလၢကစၢ်ခရံာ်အတၢ်ကတိၤ အတၢ်ဃ့သကွံာ်ကညးတၢ်အံၤ အတၢ်မၤအံၤအဃိန့ၣ် ကဲထီၣ်ဝဲဒၣ် ဒီးပဒိၣ်ဖးဒိၣ်သ့ၣ်တဖၣ် လၢအဝဲသ့ၣ်အဂီၢ်န့ၣ် ကဲထီၣ်ဝဲဒၣ်လၢတၢ်ဒုၣ်ဒွဲၣ်က့ၤဝဲဒၣ်ကစၢ်ခရံာ်န့ၣ်လီၤ. ဒီးပကထံၣ်ဘၣ်စ့ၢ်ကီးလီၤ. ဝံၤအလီၢ်ခံပှၤသုးဖိသ့ၣ်တဖၣ်စ့ၢ်ကီးဒၣ်လဲာ်, တုၤမ့ၢ်ပဒိၣ်ဖးဒိၣ်ဒုၣ်ဒွဲၣ်ဝံၤအလီၢ်ခံ ပှၤသုးဖိသ့ၣ်တဖၣ် ဒုၣ်ဒွဲၣ်စ့ၢ်ကီးကစၢ်ခရံာ်န့ၣ်လီၤ. အဝဲသ့ၣ်စံးဝဲဒၣ် နမ့မ့ၢ်ယူဒၤဖိအစီၤပၤဒီးအုၣ်က့ၤခီၣ်က့ၤဒၣ်နသးတက့ၢ်. လၢကစၢ်ခရံာ်အတၢ်ကတိၤအဃိလီၤ. လၢကစၢ်ခရံာ်အတၢ်မၤန့ၢ်တၢ်အဃိလီၤ. လၢတၢ်န့ၣ်အဃိန့ၣ် သုးဖိသ့ၣ်တဖၣ်ဒၣ်လဲာ်အိၣ်ဒီးတၢ်ဒုၣ်ဒွဲၣ်က့ၤ, တၢ်စံးအၢက့ၤဝဲဒၣ်ကစၢ်ခရံာ်လီၤ. နမ့မ့ၢ်တၢ်အုၣ်က့ၤခီၣ်က့ၤကစၢ်န့ၣ် နဘၣ်အုၣ်က့ၤခီၣ်က့ၤလီၤဒၣ်နသး ပာ်ဖျါထီၣ်န့ၢ်ပှၤလီၤ. လၢတၢ်န့ၣ်အဃိဒီး ပမ့ၢ်ကွၢ်ဆိကမိၣ်က့ၤန့ၣ် ပကထံၣ်ဘၣ်လၢ ဖဲလံာ်လူၤကၣ်အဆၢဒိၣ် 23 ဒီးအဆၢဖိ 32 ဒီးတုၤလၢ 43 န့ၣ် ပာ်ဖျါထီၣ်န့ၢ်ပှၤ ခီဖျိလၢကစၢ်ခရံာ် ဒီးတၢ်ဘျၣ်ခံဂၤလၢအအိၣ်ဝဲဒၣ်လၢစုထွဲတဂၤဒီးလၢစုစ့ၣ်တဂၤန့ၣ်လီၤ. ကစၢ်ခရံာ်သ့ၣ်ညါဝဲဒၣ်လၢပှၤမၤတၢ်အၢခံဂၤအံၤန့ၣ် အဝဲသ့ၣ်တဖၣ်န့ၣ် ဒ်သိးဒီးအတၢ်ဒဲးဘးကဘၣ်တၢ်ပျၢ်ကွံာ်, ဒ်သိးဒီးကထူၣ်ဖျဲးထီၣ်ကွံာ် ကစၢ်ခရံာ်အတၢ်ပညိၣ်ကွၢ်စိန့ၣ်မ့ၢ်ဒၣ်လၢသူၣ်လၢသးလီၤ, လၢသးလီၤ. ဘၣ်ဆၣ်သနာ်က့န့ၣ် ပှၤဟီၣ်ခိၣ်ဖိသ့ၣ်တဖၣ်န့ၣ် တထံၣ်ဝဲဒၣ်လၢကစၢ်ခရံာ်အတၢ်မၤတၢ်တဘျီအံၤန့ၣ် တထံၣ်ဝဲဒၣ်လၢသူၣ်လၢသးဘၣ်, လၢသးအံၤအဂီၢ်ဘၣ်, တၢ်သံဝံၤအလီၢ်ခံလၢသးအံၤအဂီၢ်ဘၣ်. မ့မ့ၢ်တခီအဝဲသ့ၣ်တဖၣ်န့ၣ် ထံၣ်ဒၣ်ထဲလၢနီၢ်ခိနီၢ်ခီတၢ်အိၣ်ဖျိအိၣ်ဖျါလၢအမ့ၢ် ကစၢ်ခရံာ် မ့မ့ၢ်ဖိခွါကစၢ်ခရံာ်, မ့မ့ၢ်တၢ်အုၣ်က့ၤခီၣ်က့ၤကစၢ်နီၢ်နီၢ်န့ၣ် ကဘၣ်လီၣ်ဖျါထီၣ်အစိကမီၤ, ကဘၣ်ထူၣ်ဖျဲးထီၣ်ကွံာ်လၢတၢ်စၢဃာ်တဘျီအံၤ, ဒ်န့ၣ်အသိးပှၤမၤတၢ်အၢဖိခံဂၤအံၤစ့ၢ်ကီးန့ၣ် ကစၢ်ခရံာ်ကဘၣ်မၤထူၣ်ဖျဲးက့ၤ. အဝဲအံၤမ့ၢ်ဝဲဒၣ်ပှၤဟီၣ်ခိၣ်ဖိသ့ၣ်တဖၣ်အတၢ်ထံၣ် အတၢ်ဆိကမိၣ်ဖဲန့ၣ်အဆၢကတီၢ် ဃုာ်ဒီးပဒိၣ်ပပှၢ် ဃုာ်ဒီးသုးမုၢ်သုးဘိသ့ၣ်တဖၣ်လီၤ. လၢတၢ်န့ၣ်အဃိဒီး ပမ့ၢ်ကွၢ်ကဒါက့ၤ လၢအကတီၢ်ဒီးနၣ်ရံၣ်အံၤ ပကမၤလိန့ၢ်စ့ၢ်ကီးဒံး ပှၤမၤတၢ်အၢဖိခံဂၤအံၤ အဝဲသ့ၣ်အတၢ်အိၣ်မူ အတၢ်မၤ ဒီးအတၢ်ပာ်သးန့ၣ်တက့ၢ်. ပမ့ၢ်ကွၢ်ကဒါက့ၤ တၢ်တၢတခါလၢအဒုးသ့ၣ်နီၣ်ထီၣ်က့ၤပှၤလီၤ. တၢ်တၢတခါလၢအဒုးသ့ၣ်နီၣ်ထီၣ်က့ၤပှၤလၢအမ့ၢ်ဝဲဒၣ် ပှၤမၤတၢ်အၢဖိခံဂၤအတၢ်မၤလီၤ. ပှၤမၤတၢ်အၢဖိခံဂၤအတၢ်မၤ, တၢ်လၢပှၤမၤတၢ်အၢဖိခံဂၤအတၢ်မၤ ဒ်အမ့ၢ်တၢ်ဟုၣ်တၢ်ဘျၣ်အသိး, ကမ့ၢ်ပှၤလၢ ဒီးမ့ၢ်ပှၤလၢအဟုၣ်တၢ်ဘျၣ်တၢ်လီၤ. အဝဲသ့ၣ် ပမ့ၢ်ကွၢ်ကဒါက့ၤအတၢ်အိၣ်မူ အတၢ်ဖံးတၢ်မၤန့ၣ် မ့ၢ်ဒၣ်တၢ်ဒ်သိးသိးလိာ်အသးလီၤ. ဒီးတကးဒံးဘၣ်န့ၣ် အဝဲသ့ၣ်တဖၣ်န့ၣ် ဖဲလၢခံကတၢၢ် အိၣ်ဘၣ်လၢထူၣ်စုညါလၢတၢ်သံတၢ်ကမၤသံအီၤအဆၢကတီၢ်ဒၣ်လဲာ်န့ၣ် အတၢ်မၤအတၢ်အိၣ်ဘၣ်အသးန့ၣ် မ့ၢ်ဒၣ်တၢ်ဒ်သိးသိးလီၤ. ခံဂၤလၢာ်အိၣ်ဘၣ်လၢထူၣ်စုညါအလိၤလီၤ. ဘၣ်ဆၣ်ဒီးပကထံၣ်ဘၣ်လၢ ပှၤမၤတၢ်အၢဖိ အဝဲသ့ၣ် အတၢ်မၤလၢအမ့ၢ်တၢ်ဟုၣ်တၢ်ဘျၣ်အတၢ်မၤအံၤန့ၣ် မုၢ်မဆါတနံၤအံၤစ့ၢ်ကီး အလီၢ်အိၣ်ဝဲဒၣ်လၢပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ် လၢပကအိၣ်ဒီးတၢ်ကွၢ်ထံဆိကမိၣ်က့ၤ ပတၢ်အိၣ်မူ ပတၢ်မၤတၢ်သ့ၣ်တဖၣ်န့ၣ်လီၤ. ဖဲလံာ်ယိၤဟၣ်အဆၢဒိၣ် 10 အဆၢဖိ 37 ဒီး 38 န့ၣ် ပာ်ဖျါထီၣ်န့ၢ်ပှၤလီၤ. ကစၢ်ခရံာ် အဝဲစံးဘၣ်တဲဘၣ်က့ၤဝဲဒၣ်ပှၤယူဒၤဖိသ့ၣ်တဖၣ်, တၢ်ကတိၤလၢအမ့ၢ်ဝဲ ယပၢ်အတၢ်မၤန့ၣ် ယမ့ၢ်တမၤဘၣ်ဒီးနာ်ယၤတဂ့ၤ. ယမ့ၢ်မၤဒီး သုတနာ်ဘၣ်ယၤနာ်သက့ဒီးနာ်တၢ်မၤန့ၣ်, နာ်တၢ်မၤ သုမ့ၢ်တနာ်ယၤသနာ်က့န့ၣ်ဒီး တၢ်လၢအအိၣ်ဖျိအိၣ်ဖျါထီၣ်လၢအမ့ၢ်ဝဲဒၣ်တၢ်မၤအံၤအဃိန့ၣ် နာ်အီၤတက့ၢ်. ကစၢ်ခရံာ်အနီၢ်ကစၢ်ဒၣ်ဝဲ လီၣ်ဖျါထီၣ်အသးဒ်အမ့ၢ်ယွၤအဖိခွါ ခီဖျိလၢအတၢ်မၤတၢ်သ့ၣ်တဖၣ်န့ၣ်လီၤ. လၢတၢ်န့ၣ်အဃိဒီးမုၢ်မဆါတနံၤအံၤ ပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ်စ့ၢ်ကီးန့ၣ် အလီၢ်အိၣ်ဝဲဒၣ်လၢ ပကဘၣ်လီၣ်ဖျါထီၣ် တဂၤဘၣ်တဂၤပတၢ်မၤတၢ်န့ၣ်လီၤ. လီၤလီၤဆီဆီ လၢကတီၢ်ဒီနၣ်ရံၣ်အံၤ ဒ်ပှၤမၤတၢ်အၢဖိခံဂၤ ဒ်အမ့ၢ်တၢ်ဘျၣ်လၢအဟုၣ်တၢ်ဘျၣ်တၢ်သ့ၣ်တဖၣ်အသိးန့ၣ်, မုၢ်မဆါတနံၤအံၤ ပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ် အလီၢ်အိၣ်ဝဲဒၣ်လၢပကသံကွၢ်လီၤက့ၤပသး, မ့ၢ်ပဟုၣ်တၢ်ဘျၣ်တၢ်ဧါ. မ့ၢ်ပဟုၣ်တၢ်ဘျၣ်တၢ်ဧါ. ပဝဲကိးဒ်နီၢ်ဂၤဒဲး လၢတၢ်ဘၣ်ထွဲလိာ်ပသးဒီးပှၤကညီကဒဲကဒဲပှၤဂၤအတၢ် ပတလဲၤဟုၣ်န့ၢ်ဘၣ်, ပတလဲၤဘျၣ်န့ၢ်ဘၣ်. အဝဲအံၤလၢပတၢ်ဘၣ်ထွဲဒ်ပမ့ၢ်ပှၤကညီတဂၤဘၣ်တဂၤအစုာ်စုာ်အသိး, ပဝဲလၢတၢ်လီၢ်တတီၤအံၤ ဒီးအလီၢ်အိၣ်ဝဲဒၣ်စ့ၢ်ကီးလၢပကဘၣ်ဆိကမိၣ်ကဒီးလီၤ. မ့ၢ်ပဟုၣ်န့ၢ်ကစၢ်ယွၤအတၢ်ဧါ. မ့ၢ်ပဟုၣ်န့ၢ်ကစၢ်ယွၤအတၢ်ဧါ. လံာ်ဝံမၤလကံ အဆၢဒိၣ် 3 အဆၢဖိ 8 န့ၣ် ပာ်ဖျါထီၣ်န့ၢ်ပှၤ ပာ်ဖျါထီၣ်န့ၢ်ပှၤလၢမ့ၢ်ဝဲဒၣ် ပှၤကညီကဟုၣ်ယွၤအတၢ်စ့ၢ်ကီးဧါ. ဘၣ်ဆၣ်ဒီးသုဟုၣ်လံတၢ်လံ, ဒီးသုစံး ပဟုၣ်နတၢ်လၢမနုၤလဲၣ်, လၢတၢ်ဆံဆဲၣ်ပူတပူဒီးလၢတၢ်မၤဘူၣ်တဖၣ်လီၤ. ပာ်ဖျါထီၣ်ဝဲဒၣ်လၢမ့ၢ်ဝဲဒၣ် မ့ၢ်ဝံမၤလကံ အနီၢ်ကစၢ်ဒၣ်ဝဲတၢ်ဒုးသ့ၣ်နီၣ်ထီၣ်က့ၤဝဲဒၣ်ပှၤဂီၢ်မုၢ်သ့ၣ်တဖၣ် လၢအမ့ၢ်ဝဲဒၣ်သုဟုၣ်ယွၤအတၢ်, သုဟုၣ်ယွၤအတၢ်လၢမ့ၢ်တၢ်မနုၤလဲၣ်, လၢအမ့ၢ်တၢ်ဆံဆဲၣ်ပူတပူ, သုဟုၣ်ယွၤအတၢ်လၢအမ့ၢ်ဝဲဒၣ်တၢ်မၤဘူၣ်န့ၣ်လီၤ. အဃိဒီးလီၢ်အိၣ်ဝဲဒၣ်လၢမုၢ်မဆါတနံၤ ပဝဲပှၤစူၢ်က့ၤနာ်က့ၤတၢ်ကိးဂၤဒဲး တၢ်အဂံၢ်ထံးလၢပကဘၣ်အိၣ်ဒီးတၢ်သံကွၢ်လီၤက့ၤပသး, မ့ၢ်ပဟုၣ်ယွၤအတၢ်ခီဖျိလၢတၢ်ဆံဆဲၣ်ပူတပူဧါ. ဒီးလၢခံတဘီပကထံၣ်ဘၣ်စ့ၢ်ကီးလီၤ. လၢအမ့ၢ်ဝဲဒၣ်ပှၤလၢအမၤယွၤအတၢ်ဖံးတၢ်မၤသ့ၣ်တဖၣ်လီၤ. ပှၤလၢအမၤယွၤအတၢ်ဖံးတၢ်မၤသ့ၣ်တဖၣ်လီၤ. လံာ် 1 ၡမူၤအ့လး အဆၢဒိၣ် 2 အဆၢဖိ 29 လီၤ. လံာ် 1 ၡမူၤအ့လး အဆၢဒိၣ် 2 အဆၢဖိ 29 အပူၤန့ၣ် ပာ်ဖျါထီၣ်န့ၢ်ပှၤလၢအမ့ၢ်ဝဲဒၣ် ပှၤလုၢ်တၢ်အဒိၣ်, ပှၤလုၢ်တၢ်အဒိၣ်လၢအမ့ၢ်ဝဲဒၣ်စီၤအ့လံအနီၢ်ကစၢ်ဒၣ်ဝဲလီၤ. ဖဲအဆၢဖိ 29 န့ၣ် ပာ်ဖျါထီၣ်ဝဲဒၣ်, သုယီၢ်လီၤယတၢ်လုၢ်, ဒီးတၢ်မၤဘူၣ်ယၤလၢယမၤလိာ်လၢယအိၣ်အလီၢ်ပူၤ, ဒီးမၤလၤကပီၤနဖိခွါတဖၣ်လၢယဖီခိၣ်ဒ်သိးသုကမၤဘီၣ်ထီၣ်သုသးလၢယပှၤဂီၢ်မုၢ်အံၣ်စရ့လးအတၢ်မၤဘူၣ်အဂ့ၤကတၢၢ်တဖၣ်န့ၣ် မ့ၢ်အဘၣ်မနုၤလဲၣ်. အဝဲမ့ၢ်ဝဲဒၣ်ပှၤလုၢ်တၢ်အဒိၣ်စီၤအ့လံ, မ့ၢ်ပှၤလၢအမၤယွၤအတၢ်ဖံးတၢ်မၤ, မ့ၢ်ပှၤလၢအသိၣ်က့ၤသီက့ၤဝဲဒၣ်ပှၤဂီၢ်မုၢ်သ့ၣ်တဖၣ်လၢသူၣ်ဂ့ၤသးကျိၤ, လၢတၢ်အိၣ်မူတၢ်ဒိၣ်တုာ်ခိၣ်ပှဲၤလၢသူၣ်လၢသးလီၤ. ဘၣ်ဆၣ်သနာ်က့န့ၣ်ဒီး အဝဲဒၣ်အနီၢ်ကစၢ်ဒၣ်ဝဲအတၢ်မၤ လၢအပိာ်ထွဲထီၣ်အခံ, ကစၢ်ယွၤအကလုၢ်ကထါပာ်ဖျါထီၣ်န့ၢ်ပှၤလီၤတံၢ်လီၤဆဲးလၢအမ့ၢ်ဝဲဒၣ် တၢ်မၤဘူၣ်ယၤလၢယမၤလိာ်လၢယအိၣ်အလီၢ်အပူၤ ဒီးမၤလၤကပီၤနဖိခွါတဖၣ်လၢယဖီခိၣ်. မ့ၢ်ပှၤလုၢ်တၢ်အဒိၣ်တဂၤအံၤအတၢ်မၤလီၤ. အဝဲဟံးန့ၢ်ဝဲဒၣ်ပှၤဂီၢ်မုၢ်အတၢ်မၤဘူၣ်, ဒီးအဝဲလုၢ်အီၣ်, ဒီးအဝဲဟ့ၣ်ဝဲဒၣ်ဆူအဟံၣ်ဖိဃီဖိ ဒူၣ်ဖိထၢဖိအပူၤန့ၣ်လီၤ. ဒီးလၢခံတတီၤဘၣ်တၢ်ပာ်ဖျါထီၣ်န့ၢ်စ့ၢ်ကီးပှၤလၢအမ့ၢ်ဝဲဒၣ် စီၤနဃ့မယၤအဆၢဒိၣ် 13, စီၤနဃ့မယၤအဆၢဒိၣ် 13 အဆၢဖိ 4 ဒီး 5 လီၤ. အဆၢဖိ 4 ဒီး 5 န့ၣ် ပာ်ဖျါထီၣ်န့ၢ်ပှၤလၢအမ့ၢ်ဝဲဒၣ် ပှၤလၢအမၤတၢ်လၢယွၤအတၢ်ဖံးတၢ်မၤ လၢယွၤအတၢ်လုၢ်ဟံၣ်အပူၤ, လၢအမ့ၢ်ဝဲဒၣ် စီၤ စီၤအ့လယၤၡံၣ်, ဒီးအတံၤသကိးစီၤတိၤဘံယၤ. ပှၤဂီၢ်မုၢ်ဟဲစိာ်ဝဲဒၣ်တၢ်မၤဘူၣ်မၤတီၢ်, ပှၤဂီၢ်မုၢ်ဟဲစိာ်ဝဲဒၣ် တၢ်သ့ၣ်တဖၣ်လၢအတၢ်ပာ်ဖှိၣ်ထီၣ်အသးလၢတၢ်လုၢ်ဟံၣ်အပူၤ, လၢတၢ်သးဆိမ့ၢ်ဂ့ၤ, လၢတၢ်အီၣ်တၢ်အီလၢတၢ်ကိးမံၤဒဲး ပှၤဂီၢ်မုၢ်သ့ၣ်တဖၣ်ဟဲပာ်ဖှိၣ်လီၤ. ဘၣ်ဆၣ်သနာ်က့န့ၣ် ပှၤလုၢ်တၢ်အဒိၣ်လၢအမ့ၢ်ဝဲဒၣ် စီၤအ့လယၤၡံၣ် ဒီးအတံၤသကိးစီၤတိၤဘံယၤသ့ၣ်တဖၣ်န့ၣ် အဝဲသ့ၣ်မၤဝဲဒၣ်ဒၢးဖးဒိၣ်လၢအဝဲသ့ၣ်အဂီၢ်လီၤ. မၤဝဲဒၣ်ဒၢးဖးဒိၣ်လၢအဝဲသ့ၣ်လၢအဂီၢ် ခီဖျိလၢပာ်ဖှိၣ်ဝဲဒၣ်ပှၤဂီၢ်မုၢ်အတၢ်ဟဲစိာ်ထီၣ်တၢ်ဆူတၢ်လုၢ်ဟံၣ်အပူၤဒီး ဒုးကဲထီၣ်ဝဲဒၣ်လၢအဝဲသ့ၣ်အတၢ်အီၣ်တၢ်အီ, ဒုးကဲထီၣ်ဝဲဒၣ်လၢအဝဲသ့ၣ်အတၢ်န့ၣ်လီၤ. အဃိဒီးပကထံၣ်ဘၣ်လၢမ့ၢ်ကစၢ်ယွၤအကလုၢ်ကထါအတၢ်မ့ၢ်တၢ်တီအုၣ်အသး လၢလၢပှဲၤပှဲၤလၢ ပှၤလုၢ်တၢ်အဒိၣ် ပှၤလၢအမၤယွၤအတၢ်ဖံးတၢ်မၤသ့ၣ်တဖၣ်အံၤ အတၢ်မၤတၢ်လၢအဟ့ၣ်ထီၣ်သ့ၣ်တဖၣ်, ဒ်န့ၣ်အသိးပှၤစူၢ်က့ၤနာ်က့ၤတၢ် လၢမုၢ်မဆါတနံၤအံၤ ပတၢ်မၤတၢ်လၢပတၢ်ဟ့ၣ်ထီၣ်တၢ်လၢတၢ်မၤအံၤအပူၤန့ၣ် အလီၢ်အိၣ်ဝဲဒၣ်လၢ ပကအိၣ်ဒီးတၢ်ဆိကမိၣ်က့ၤ မ့ၢ်ပဃုန့ၣ် ယွၤအတၢ် ပမ့ၢ်ကွၢ်ကဒါက့ၤဖဲလံာ်ဝံယံးရမံယၤအဆၢဒိၣ် 7 အဆၢဖိ 3 လီၤ. ပာ်ဖျါထီၣ်န့ၢ်ပှၤလၢအမ့ၢ် မၤဂ့ၤထီၣ်က့ၤသုကျဲ, ဒီးသုမၤတၢ်တက့ၢ်. မၤဂ့ၤထီၣ်က့ၤသုကျဲဒီးသုမၤတၢ်တက့ၢ်. မ့ၢ်တၢ်အဆၢကတီၢ်တုၤအိၣ်ပှၤလံ, လၢပဝဲတဂၤဘၣ်တဂၤစုာ်စုာ် ပကအိၣ်ဒီးတၢ်မၤဂ့ၤထီၣ်က့ၤပကျဲ, ပကအိၣ်ဒီးတၢ်မၤဂ့ၤထီၣ်က့ၤပတၢ်မၤ. အဝဲမ့ၢ်တၢ်ခွဲးတၢ်ယာ်လုၢ်ဒိၣ်ပှ့ၤဒိၣ်လၢကစၢ်ယွၤဟ့ၣ်သါန့ၢ်ပှၤ, ကစၢ်ယွၤပာ်လၤပာ်ကပီၤပှၤ, ကစၢ်ယွၤဟ့ၣ်စိဟ့ၣ်ကမီၤပှၤလီၤ. လၢခီဖျိလၢပအိၣ်ဒံးဒီးသးသမူလၢအကတီၢ်ဒီးနၤအံၤလီၤ. အဃိဒီးပဘၣ်သ့ၣ်ညါလၢ ပအိၣ်ဒံးဒီးတၢ်ခွဲးတၢ်ယာ်လၢ ပကမၤဂ့ၤထီၣ်က့ၤ ပတၢ်အိၣ်မူ, ပကမၤဂ့ၤထီၣ်က့ၤပကျဲ, ပကမၤဂ့ၤထီၣ်က့ၤပတၢ်မၤသ့ၣ်တဖၣ်န့ၣ်လီၤ. တၢ်ဂ့ၢ်ခံမံၤတမံၤဒီးအကတၢၢ်တမံၤလၢအဒုးသ့ၣ်နီၣ်ထီၣ်က့ၤပှၤ, ပှၤမၤတၢ်အၢခံဂၤအံၤအတၢ်ပာ်သးလီၤ. ပှၤမၤတၢ်အၢခံဂၤအံၤအတၢ်ပာ်သး, အဝဲသ့ၣ်အတၢ်မၤမ့ၢ်တၢ်ဒ်သိးသိးလိာ်အသးလီၤ. အဝဲသ့ၣ်လၢတၢ်ကသံဒၣ်လဲာ်အပူၤန့ၣ် မ့ၢ်တၢ်ဒ်သိးသိးလိာ်အသးလီၤ. ဘၣ်ဆၣ်သနာ်က့န့ၣ်ဒီး တၢ်လၢအလီၤဆီ, တၢ်လၢအတလီၤပလိာ်အသးန့ၣ် အိၣ်ဝဲဒၣ်လၢထူၣ်စုညါအလိၤန့ၣ်လီၤ. ပမ့ၢ်ကွၢ်ကဒါက့ၤလီၤ, ဖဲလံာ်လူၤကၣ်အဆၢဒိၣ် 23 အဆၢဖိ 39 န့ၣ် ပာ်ဖျါထီၣ်န့ၢ်ပှၤလီၤ. ဒီးပှၤမၤတၢ်အၢ ပှၤမၤအၢတၢ်လၢအဘၣ်ပျၢ်ထီဝဲဒုၣ်ဒွဲၣ်အီၤတဂၤဒီးစံးဝဲဒၣ်, နမ့မ့ၢ်ခရံာ်န့ၣ်ဒီး အုၣ်က့ၤခီၣ်က့ၤနသးဒီးပှၤတက့ၢ်. ပှၤမၤတၢ်အၢတဂၤ တဘၣ်တၢ်ပာ်ဖျါထီၣ်န့ၢ်ပှၤလၢ ပှၤတဂၤအံၤန့ၣ်အိၣ်ဝဲဒၣ်လၢစုထွဲ, ပှၤတဂၤအံၤန့ၣ်အိၣ်ဝဲဒၣ်လၢစုစ့ၣ်, တဘၣ်တၢ်ပာ်ဖျါထီၣ်န့ၢ်ပှၤဘၣ်. ဘၣ်ဆၣ်ဒီး ဘၣ်တၢ်ပာ်ဖျါထီၣ်န့ၢ်ပှၤလၢ ပှၤမၤတၢ်အၢတဂၤ တဂၤန့ၣ် အဝဲစံးဝဲဒၣ်, နမ့မ့ၢ်ခရံာ်ဒီးအုၣ်က့ၤခီၣ်က့ၤနသးဒီးပှၤတက့ၢ်. ပာ်ဖျါထီၣ်ဝဲဒၣ်လၢအမ့ၢ်ဝဲဒၣ်ပှၤမၤတၢ်အၢတဂၤအံၤန့ၣ် လၢထူၣ်စုညါအလိၤအိၣ်ဘၣ်ဒီး အိၣ်ဘၣ်ဝဲဒၣ်ဒီးကစၢ်ခရံာ်လီၤ. နၢ်ဟူဘၣ်ဝဲဒၣ်ကစၢ်ခရံာ်အတၢ်ဃ့သကွံာ်ကညးတၢ်ဆူပၢ်အအိၣ်လီၤ. ပျၢ်အတၢ်ဒဲးဘး, မ့ၢ်လၢတသ့ၣ်ညါဘၣ်အဃိ ပှၤမၤတၢ်အၢတဂၤအံၤန့ၣ် ဒ်သိးဒီးဒၣ်ပှၤဂီၢ်မုၢ်လၢအဆၢထၢၣ်ဝဲဒၣ်လၢကစၢ်ခရံာ်အဃၢၤသ့ၣ်တဖၣ်, ကစၢ်ခရံာ်အခီၣ်ထံး, ဒီးပဒိၣ်ပပှၢ်လၢ ဒုၣ်ဒွဲၣ်စံးအၢဝဲဒၣ်ကစၢ်ခရံာ်, ဒီးပှၤသုးဖိလၢမၤတရီတပါဒုၣ်ဒိၣ်ဝဲဒၣ်ကစၢ်ခရံာ်လီၤ. ပှၤမၤတၢ်အၢတဂၤအံၤန့ၣ် အိၣ်ဒီးအတၢ်ထံၣ်ဒၣ်လၢနီၢ်ခိနီၢ်ခီလီၤ. လၢသးပူၤ လၢတၢ်ပာ်သးအပူၤန့ၣ် မ့ၢ်ဒၣ်တၢ်လၢတအိၣ်ဘၣ်နီတမံၤန့ၣ် ပစံးသ့ဝဲဒၣ်န့ၣ်လီၤ. အသးပူၤပှဲၤမးဒီးတၢ်လၢအဘၣ်ထွဲဒီးဟီၣ်ခိၣ်လီၤ. တၢ်လၢအဘၣ်ထွဲလၢသူၣ်ဂ့ၢ်သးကျိၤတကပၤ မ့ၢ်တၢ်လၢတအိၣ်ဘၣ်နီတမံၤန့ၣ် ပဆိကမိၣ်သ့ဝဲဒၣ်န့ၣ်လီၤ. ပကထံၣ်ဘၣ်လၢပှၤမၤတၢ်အၢတဂၤအံၤ အတၢ်ကတိၤတၢ်ဒီးကစၢ်ခရံာ်န့ၣ်လီၤ. ပမ့ၢ်ကွၢ်ကဒါက့ၤ လၢခံတတီၤန့ၣ် ဖျါဝဲဒၣ်ဖဲလံာ်လူၤကၣ်အဆၢဒိၣ် 23 ဒီးအဆၢဖိ 40 ဒီး 41 န့ၣ် ပာ်ဖျါထီၣ်န့ၢ်ပှၤလီၤ. ပာ်ဖျါထီၣ်န့ၢ်ပှၤ ဖဲန့ၣ်အဆၢကတီၢ်န့ၣ် ပှၤမၤတၢ်အၢလၢအဂၤတဂၤ, ပှၤမၤတၢ်အၢလၢအဂၤတဂၤန့ၣ် အဝဲကတိၤဆၢတၢ်ဒီးဒူအလိၤဒီးစံးဝဲဒၣ်, နဘၣ်တၢ်စံၣ်ညီၣ်တမံၤဃီန့ၣ်ဒီး နတပျံၤဘၣ်ယွၤဘၣ်ဧါ. ဒီးပဝဲဒၣ်အံၤ ပဘၣ်တၢ်စံၣ်ညီၣ်တီတီလီၤအဂ့ၢ်ဒ်အံၤ, ပဘၣ်တၢ်ဖဲပဂ့ၤဘၣ်လူၤပမၤတၢ်အဃိလီၤ. အဝဲမ့ၢ်ဝဲဒၣ်ပှၤမၤတၢ်အၢလၢအဂၤတဂၤ, အဝဲအိၣ်ဒီးတၢ်စံးဆၢက့ၤဝဲဒၣ် ဖဲမ့ၢ်ကပှၤမၤတၢ်အၢတဂၤအံၤ ကတိၤအတၢ်ကတိၤန့ၣ်လီၤ. ပာ်ဖျါထီၣ်ဝဲဒၣ် ပဘၣ်တၢ်စံၣ်ညီၣ်တမံၤဃီလီၤ. မ့ၢ်နတပျံၤဘၣ်ဧါ. ဒီးအါန့ၢ်အန့ၣ်စ့ၢ်ကီးလီၤ. ပဝဲဒၣ်အံၤလၢပတၢ်မၤအံၤအဃိန့ၣ် တၢ်စံၣ်ညီၣ်ပှၤတီတီလီၤ. လၢပတၢ်မၤအံၤအဃိန့ၣ် ပဘၣ်တၢ်စံၣ်ညီၣ်တီတီလီၤ. အဝဲမ့ၢ်ပှၤမၤတၢ်အၢအဂၤတဂၤ အဝဲအိၣ်ဒီးအတၢ်ပာ်လီၤအသးဒ်အံၤန့ၣ်လီၤ. အဃိဒီးပမ့ၢ်ကွၢ်ကဒါက့ၤပှၤခံဂၤအံၤန့ၣ် နီၢ်ခိနီၢ်ခီတၢ်အိၣ်ဆီလီၤအသးမ့ၢ်တၢ်ဒ်သိးလိာ်အသး, ဘၣ်ဆၣ်ဒီးလၢသူၣ်လၢသးလၢတၢ်ပာ်သးတခီဒုန့ၣ် မ့ၢ်တၢ်လၢအလီၤဆီလိာ်အသးန့ၣ်လီၤ. ပမ့ၢ်ကွၢ်ကဒါက့ၤလီၤ. ပာ်ဖျါထီၣ်န့ၢ်ပှၤဖဲလံာ်ဝံယံးရမံယၤအဆၢဒိၣ် 28 လီၤ. လံာ်ဝံယံးရမံယၤအဆၢဒိၣ် 28 အပူၤ ပကထံၣ်ဘၣ်စ့ၢ်ကီးလီၤ. ပကထံၣ်ဘၣ်လၢ ဖဲစီၤပၤအမ့ၢ်စီၤစံးဒကံယၤ အဝဲကဲသီဝဲဒၣ်စီၤပၤအဆၢကတီၢ် ဖဲန့ၣ်န့ၣ် ဘၤဘူၤလိၣ်ဒိၣ်စိဝဲဒၣ်လၢအဝဲသ့ၣ်အဖီခိၣ်လီၤ. ဖဲဘၤဘူၤလိၣ်ဒိၣ်စိဝဲဒၣ်အဆၢကတီၢ် ပှၤဂီၢ်မုၢ်သ့ၣ်တဖၣ်န့ၣ် ဘၣ်ကွၢ်ဆၢၣ်မဲာ်ဒီးတၢ်ကိၢ်တၢ်ဂီၤ တၢ်နးတၢ်ဖှီၣ်တၢ်တူၢ်ဘၣ်ခီၣ်ဘၣ်သ့ၣ်တဖၣ်လီၤ. အဲၣ်ဒိးထူၣ်ဖျဲးထီၣ်ကွံာ်ဝဲဒၣ်လၢ ဘၤဘူၤလိၣ်အတၢ်ပၢတၢ်အံၤအဖီလာ် အဲၣ်ဒိးထူၣ်ဖျဲးထီၣ်ကွံာ်ဝဲဒၣ်လၢတၢ်ကိၢ်တၢ်ဂီၤ တၢ်တူၢ်ဘၣ်ခီၣ်ဘၣ် တၢ်သဘံၣ်ဘုၣ် တၢ်မၤနးမၤဖှီၣ်အံၤအဖီလာ်လီၤ. ဖဲန့ၣ်အဆၢကတီၢ်န့ၣ် ဘၣ်တၢ်ပာ်ဖျါထီၣ်န့ၢ်ပှၤလၢမ့ၢ်ဝဲဒၣ်ဝံယံးရမံယၤ ဒီးဝံဃနၤနယၤအနီၢ်ကစၢ်ဒၣ်ဝဲလီၤ. ဖဲန့ၣ်အဆၢကတီၢ်န့ၣ် လၢပှၤလုၢ်တၢ်ဒိၣ်သ့ၣ်တဖၣ်အမဲာ်ညါ ဝံဃနၤနယၤအနီၢ်ကစၢ်ဒၣ်ဝဲန့ၣ် စံးဝဲဒၣ်ဒ်လဲၣ်န့ၣ် စံးဝဲဒၣ်လၢ ကစၢ်ယွၤစံးဝဲဒၣ်, ယမၤကၢ်ဘၤဘူၤလိၣ်အစီၤပၤအနီၣ်ယိဘိလံ. လၢခံနံၣ်အတီၢ်ပူၤန့ၣ် ယကဒုးဟဲက့ၤကဒီးဆူတၢ်အလီၢ်အံၤလၢယွၤအဟံၣ်အဃၢၤအဃိခဲလၢာ် လၢဘၤဘူၤလိၣ်အစီၤပၤနဘူၤကၤနံစၢ် စိာ်ကွံာ်ဝဲလၢအလီၢ်ဖဲအံၤဆူဘၤဘူၤလိၣ်. ဝံဃနၤနယၤအနီၢ်ကစၢ်ဒၣ်ဝဲ အဝဲတဲတၢ် အိၣ်ဒီးတၢ်စံးတၢ်ကတိၤလၢအမ့ၢ်ဝဲဒၣ် ကစၢ်ယွၤစံးဒ်အံၤ, ကစၢ်ယွၤကမၤကၢ်ကွံာ်ဝဲဒၣ်ဘၤဘူၤလိၣ်အနီၣ်ယိဘိလီၤ. လၢခံနံၣ်အတီၢ်ပူၤ တၢ်လုၢ်ဒိၣ်ပှ့ၤဒိၣ်လၢဘၣ်တၢ်ဟံးန့ၢ်အီၤလၢယွၤအတၢ်လုၢ်ဟံၣ်ပူၤသ့ၣ်တဖၣ်န့ၣ် ကဘၣ်တၢ်ဟဲက့ၤစိာ်အီၤလီၤ. ဝံဃနၤနယၤန့ၣ် အဝဲဒၣ်စံးဝဲဒ်န့ၣ်, တဘျီဃီန့ၣ် ပှၤဂီၢ်မုၢ်သ့ၣ်တဖၣ်ဘၣ်သူၣ်ဘၣ်သးလီၤ. ပှၤလုၢ်တၢ်ဒိၣ်သ့ၣ်တဖၣ်ဘၣ်သူၣ်ဘၣ်သးလီၤ. အဝဲအံၤမ့ၢ်ဝဲဒၣ်ပှၤကညီအတၢ်ဆၢနၢ်ဟူတၢ်ကတိၤသ့ၣ်တဖၣ်အံၤအဃိန့ၣ်လီၤ. ဖဲန့ၣ်အဆၢကတီၢ်န့ၣ် ဝံယံးရမံယၤ အနီၢ်ကစၢ်ဒၣ်ဝဲ အဝဲစံးဆၢက့ၤဝဲဒၣ် ဝံဃနၤနယၤလၢ အမ့ၢ်ဝဲဒၣ် ဝံယံးရမံယၤ ဒၣ်လဲာ်စံးဝဲဒၣ်, အၤမ့ၣ်, မ်ယွၤမၤဒ်န့ၣ်အသိးတက့ၢ်. မ်ယွၤမၤလၢထီၣ်ပှဲၤထီၣ်နတၢ်ကတိၤလၢနကတိၤလၢဝံအကျိာ်, လၢအကဒုးဟဲက့ၤယွၤအဟံၣ်အဃၢၤအဃိာ်, ဒီးကယဲၢ်ပှၤလၢတၢ်စိာ်မၢကဲကုၢ်အီၤလၢဘၤဘူၤလိၣ်ဆူတၢ်အလီၢ်အံၤတက့ၢ်. ဝံယံးရမံယၤစံးဆၢက့ၤဝဲဒၣ် ဝံဃနၤနယၤလၢပှၤလုၢ်တၢ်ဒိၣ်သ့ၣ်တဖၣ်အမဲာ်ညါလီၤ. ဒ်နစံးအသိးန့ၣ် မ်ကစၢ်ယွၤကမၤလၢထီၣ်ပှဲၤထီၣ်ဒၣ်ဝဲတက့ၢ်. အဝဲမ့ၢ်ဝံယံးရမံယၤအတၢ်စံးဆၢန့ၣ်လီၤ. ဒီးဖဲန့ၣ်တဘျီဃီန့ၣ်တဝံၤဒံးဘၣ်. ဝံဃနၤနယၤအနီၢ်ကစၢ်ဒၣ်ဝဲန့ၣ် အဝဲဟံးန့ၢ်ဝဲဒၣ်ဝံယံးရမံယၤအနီၣ်ယိဘိ ဟံးန့ၢ်ဝဲဒၣ်ဝံယံးရမံယၤအနီၣ်ယိဘိဝံၤအလီၢ်ခံန့ၣ် ဝံဃနၤနယၤန့ၣ် မၤကၢ်ကွံာ်ဝဲဒၣ် ဝံယံးရမံယၤအနီၣ်ယိဘိန့ၣ်လီၤ. ဒီးဖဲန့ၣ်န့ၣ် ဝံဃနၤနယၤအနီၢ်ကစၢ်ဒၣ်ဝဲစံးကဒီးဝဲဒၣ်လီၤ. စံးကဒီးဝဲလၢ ဘၣ်တၢ်ပာ်ဖျါထီၣ်န့ၢ်ပှၤဖဲဝံယံးရမံယၤအဆၢဒိၣ် 28 အဆၢဖိ 11 လီၤ. ယွၤစံးဝဲဒၣ်, ယကမၤကၢ်ကွံာ်ဘၤဘူၤလိၣ်အစီၤပၤနဘူၤကၤနံစၢ်အနီၣ်ယိဘိလၢ ပှၤကိးကလုာ်ဒဲးအကိာ်လိၤဒ်န့ၣ်အသိး လၢခံနံၣ်အမုၢ်နံၤတဖၣ်အတီၢ်ပူၤလီၤ. အဝဲမၤကၤကွံာ်ဝဲဒၣ်ဝံယံးရမံယၤအနီၣ်ယိးဘိဝံၤအလီၢ်ခံန့ၣ်, ဒ်နီၣ်ယိးဘိဝဲကၤအသိးန့ၣ်, ကၤကွံာ်ဝဲဒၣ်အသိးန့ၣ်, ကစၢ်ယွၤကမၤကၤကွံာ်ဝဲဒၣ်စ့ၢ်ကီး ဘၤဘူၤလိၣ်န့ၣ်လီၤ. ဒီးပထံၣ်ဘၣ်လၢခံဘၣ်တၢ်ပာ်ဖျါထီၣ်န့ၣ် ပှၤလၢအမ့ၢ်ဝဲဒၣ် ကစၢ်ယွၤအဝဲစံးဘၣ်ဝဲဒၣ်ဝံယံးရမံယၤလီၤ. လဲၤဒီးစံးဘၣ်တဲဘၣ်က့ၤဝံဃနၤနယၤတက့ၢ်. တၢ်ကတိၤလၢအမ့ၢ်ဝဲဒၣ် နမၤကၤနီၣ်ယိးဘိသ့ၣ်လံဒီး နဘၣ်မၤနီၣ်ယိးဘိလၢယလီၢ်လီၤ. တၢ်သုးမုၢ်ဂီၢ်မုၢ်အယွၤ အံၣ်စရ့လးအကစၢ်စံးဝဲဒ်အံၤ. ပာ်ဖျါထီၣ်ဝဲဒၣ်လၢအမ့ၢ်ဝဲဒၣ်ဝံဃနၤနယၤအတၢ်မၤတၢ်ဝဲအံၤန့ၣ် မ့ၢ်ဒၣ်တၢ်ကဘျံးကဘျၣ်လီၤ. မ့ၢ်ဒၣ်တၢ်ကွဲန့ၢ်လွဲန့ၢ်ဝဲဒၣ်ပှၤဂီၢ်မုၢ်လီၤ. မ့ၢ်ဒၣ်တၢ်ထုးန့ၢ်ဝဲဒၣ်ပှၤဂီၢ်မုၢ်အသးန့ၣ်လီၤ. ပဆိကမိၣ်ဒီးနၢ်ပၢၢ်သ့ဝဲဒၣ်လီၤ. ဘၣ်သ့ၣ်သ့ၣ်လၢတၢ်ကီတၢ်ခဲ တၢ်ကိၢ်တၢ်ဂီၤ တၢ်တူၢ်ဘၣ်ခီၣ်ဘၣ် တၢ်ကွၢ်ဆၢၣ်မဲာ် တၢ်သဘံၣ်ဘုၣ်အဆၢကတီၢ် ပှၤမ့ၢ်ဟဲတဲပှၤဒ်အံၤစ့ၢ်ကီးန့ၣ် ပဝဲသ့ၣ်တဖၣ်န့ၣ် ဒ်ပဆၢမုၢ်လၢ်အသိးန့ၣ် ပနၢ်ဟူဘၣ်ဒ်အံၤတဘျီန့ၣ် ပသူၣ်ခုသးခုလီၤ. ပသူၣ်မံသးမုာ်လီၤ. ဒီးပနာ်ဒီးပပိာ်ထွဲလီၤ. ဘၣ်ဆၣ်ဒီးလၢခံကတၢၢ်န့ၣ် ဝံယံးရမံယၤစံးဘၣ်ကဒီးဝဲဒၣ်ဝံဃနၤနယၤ ယွၤတမၢလီၤဘၣ်နၤဘၣ်. မ့ၢ်နဒုးသန့ၤပှၤဂီၢ်မုၢ်အံၤအသးလၢတၢ်ကတိၤကဘျံးကဘျၣ်လီၤ. လၢတၢ်န့ၣ်အဃိန့ၣ် ယွၤစံးဝဲဒၣ် အအံၤတနံၤအံၤ နကသံလီၤ. ဝံယံးရမံယၤစံးဘၣ်တဲဘၣ်ဝဲဒၣ်ဝံဃနၤနယၤဝံၤ, ဒီးဘၣ်တၢ်ပာ်ဖျါထီၣ်န့ၢ်ပှၤလၢ တနံၣ်ဃီတီၢ်ပူၤလီၤ. လၢလါနွံလါတလါန့ၣ် ဝံဃနၤနယၤန့ၣ် အဝဲသံဝဲဒၣ်န့ၣ်လီၤ. အဝဲအံၤပာ်ဖျါထီၣ်န့ၢ်ပှၤလၢအမ့ၢ်ဝဲဒၣ် လၢတၢ်ကွဲန့ၢ်လွဲန့ၢ်ဝဲဒၣ်ပှၤဂီၢ်မုၢ်သ့ၣ်တဖၣ်အံၤအသး, ဒီးအါန့ၢ်န့ၣ် မုၢ်မဆါတနံၤအံၤစ့ၢ်ကီး လၢပတၢ်အိၣ်မူပတၢ်လဲၤခီဖျိကွၢ်ဆၢၣ်မဲာ်အပူၤ တၢ်ကွဲန့ၢ်လွဲန့ၢ်စ့ၢ်ကီးပှၤလၢ ယွၤအကလုၢ်ကထါသ့ၣ်တဖၣ်အိၣ်ဝဲဒၣ်အါမးန့ၣ်လီၤ. အလီၢ်အိၣ်ဝဲဒၣ်စ့ၢ်ကီးလၢပဝဲသ့ၣ်တဖၣ်ပကအိၣ်ဒီးတၢ်ပာ်သူၣ်ပာ်သးလီၤ. ဘၣ်မနုၤအဃိလဲၣ်, ပကထံၣ်န့ၢ်တၢ်လၢအဟဲ ဒီးမၤသဘံၣ်ဘုၣ်ဝဲဒၣ်ပတၢ်စူၢ်တၢ်နာ်, တၢ်လၢအဟဲဒီးမၤသဘံၣ်ဘုၣ်ဝဲဒၣ်မုၢ်မဆါတနံၤအံၤ ပတၢ်ပာ်ဖှိၣ်ထီၣ်သကိးပသးလၢတၢ်အိၣ်ဖှိၣ်အပူၤ, မ့ၢ်တၢ်ဟဲဒီးမၤလီၤမုၢ်လီၤဖးပှၤ မုၢ်မဆါတနံၤအံၤမ့ၢ်တၢ်ဟဲဒီး ကွဲန့ၢ်ပှၤဒ်သိးဒီးပကပာ်ဒ့ၣ်ပာ်ကမၣ်က့ၤ ပပှၤကွၢ်သိသ့ၣ်တဖၣ်, ပှၤလၢအမၤယွၤအတၢ်ဖံးတၢ်မၤသ့ၣ်တဖၣ်, ခီဖျိလၢပတၢ်ထံၣ် ခီဖျိလၢတၢ်ဆိကမိၣ်သ့ၣ်တဖၣ် အိၣ်ဝဲဒၣ်အါမးန့ၣ်လီၤ. တမ့ၢ်ထဲလၢတၢ်အိၣ်လၢနီၢ်ခိနီၢ်ခီအံၤတၢ်မၤအသးဘၣ်. မ့မ့ၢ်တခီလၢကစၢ်ယွၤအကလုၢ်ကထါ လံာ်စီဆှံတၢ်မ့ၢ်တၢ်တီအပူၤဒၣ်လဲာ်န့ၣ် မ့ၢ်တၢ်အုၣ်သးအမ့ၢ်အတီစ့ၢ်ကီးန့ၣ်လီၤ. ဒီးအါန့ၢ်န့ၣ် ပကထံၣ်ဘၣ်စ့ၢ်ကီးလီၤ. ဝံယဃ့းစက့လး အဆၢဒိၣ် 8 အဆၢဖိ 11 ဒီး 12 လီၤ. ပာ်ဖျါထီၣ်န့ၢ်ပှၤလၢအမ့ၢ်ဝဲဒၣ် ပှၤအံၣ်စရ့လးသူၣ်က့သးပှၢ်အဂၤ 70 ဂၤန့ၣ်လီၤ. ပှၤအံၣ်စရ့လးသူၣ်က့သးပှၢ် 70 ဂၤသ့ၣ်တဖၣ်အံၤန့ၣ် ကတဲာ်ကတီၤထီၣ်ဝဲဒၣ် သပၢၤမ့ၣ်အူဒ်သိးဒီးအဝဲသ့ၣ်တဖၣ်ကလုၢ်ထီၣ်တၢ်လီၤ. တၢ်အိၣ်ဖျိအိၣ်ဖျါလၢနီၢ်ခိနီၢ်ခီန့ၣ် လီၤဂာ်ဒ်သိးဒီးအဝဲသ့ၣ်တဖၣ်န့ၣ် အိၣ်ဒီးတၢ်လုၢ်ထီၣ်တၢ်ဆူကစၢ်ယွၤအအိၣ်လီၤ. ဖဲန့ၣ်အဆၢကတီၢ်န့ၣ် ကစၢ်ယွၤ အဝဲဒုးထံၣ်ဝဲဒၣ် ဝံလၢအမ့ၢ်ဝံယဃ့းစက့လး, ဒီးအဝဲစံးဘၣ်ဝဲဒၣ်ဒ်လဲၣ်န့ၣ် ဖဲအဆၢဖိ 12, ဒီးစံးဘၣ်ယၤ ပှၤကညီဖိခွါဧၢ, တၢ်လၢအံၣ်စရ့လးအပှၤဟံၣ်ဖိ အပှၤသူၣ်က့သးပှၢ် မၤဝဲလၢတၢ်ခံးကျါတဂၤလၢအတၢ်ဂီၤအဒၢးပူၤစုာ်စုာ်န့ၣ် နထံၣ်ဘၣ်စ့ၢ်ကီးဧါ. အဂ့ၢ်ဒ်အံၤ, စံးဝဲ, ယွၤတထံၣ်ဘၣ်ပှၤဘၣ်, ယွၤလဲၤသဒၣ်လံ ထံဧိၤကီၢ်ဧိၤလံလီၤ. ဒီးစံးဘၣ်ယၤ, နကထံၣ်ဒံးတၢ်သးဘၣ်အၢအဒိၣ်တဖၣ်လၢအမၤဝဲန့ၣ်လီၤ. အဝဲပာ်ဖျါထီၣ်ဝဲဒၣ်လၢမ့ၢ်ဝဲဒၣ်ပှၤသူၣ်က့သးပှၢ်အဂၤ 70 ဂၤဝဲအံၤန့ၣ် အတၢ်လုၢ်ထီၣ်ပာ်ထီၣ်တၢ်အံၤန့ၣ် တမ့ၢ်လၢကစၢ်ယွၤအအိၣ်ဘၣ်. မ့ၢ်ဒၣ်အတၢ်ကွၢ်ထီၣ်တၢ်ဆူဟီၣ်ခိၣ် လၢတၢ်ပာ်ဂံၢ်ပာ်ဘါလၢဟီၣ်ခိၣ်အတၢ်စိတၢ်ကမီၤသ့ၣ်တဖၣ်အပူၤန့ၣ်လီၤ. အဃိဒီးမ့ၢ်တၢ်လၢအဒုးသ့ၣ်နီၣ်ထီၣ်က့ၤပှၤလီၤ. မုၢ်မဆါတနံၤလၢပတၢ်အိၣ်မူ လၢပတၢ်ဖံးတၢ်မၤ လၢတၢ်မၤသကိးတၢ်လၢနီၢ်ခိနီၢ်ခီမ့ၢ်ဂ့ၤ, လၢတၢ်မၤသကိးတၢ်လၢယွၤအတၢ်ဖံးတၢ်မၤ လၢပဝဲပှၤကညီပတပာ်သူၣ်ပာ်သးန့ၣ် ကစၢ်ယွၤပာ်သူၣ်ပာ်သးဝဲဒၣ်န့ၣ်လီၤ. ပမ့ၢ်ကွၢ် ဖဲဝံယၡါယၤအဆၢဒိၣ် 64 အဆၢဖိ 7 န့ၣ် ပာ်ဖျါထီၣ်န့ၢ်ပှၤလီၤ. ပာ်ဖျါထီၣ်န့ၢ်ပှၤလၢအမ့ၢ်ဝဲဒၣ် ပှၤကိးထီၣ်နမံၤတအိၣ်ဘၣ်, ပှၤလၢကထိၣ်ဂဲၤအသးလၢခံဃာ်ယၤစ့ၢ်ကီးန့ၣ် တအိၣ်လၢၤဘၣ်. အဝဲမ့ၢ်တၢ်ဒုးသ့ၣ်နီၣ်ထီၣ်က့ၤမုၢ်မဆါတနံၤ ပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ် ကိးဂၤဒဲးန့ၣ်လီၤ. လၢတၢ်အိၣ်ဖျါလၢနီၢ်ခိနီၢ်ခီလီၤဂာ်မးဒ်သိးဒီး ပမ့ၢ်ပှၤလၢအအဲၣ်ထူအဲၣ်ယွၤလီၤ. လီၤဂာ်မးသးဒ်သိးဒီး ပမ့ၢ်ပှၤလၢ အိၣ်ဒီးတၢ်ဘူၣ်ထီၣ်ဘါထီၣ်ယွၤတထံၣ်ဃီလီၤ. ဒ်လၢနီၢ်ခိနီၢ်ခီတၢ်မၤအသးတၢ်အိၣ်အသးအသိးန့ၣ် အလီၢ်အိၣ်ဝဲဒၣ်စ့ၢ်ကီးလၢပသူၣ်ကံၢ်သးလဲအံၤအပူၤစ့ၢ်ကီး ကဘၣ်မ့ၢ်စ့ၢ်ကီးတၢ်နီၢ်နီၢ်လၢအအိၣ်ဖျါလၢကစၢ်ယွၤအမဲာ်ညါန့ၣ်လီၤ. ဖဲ 1 ကွဲးနီၣ်တၢ်အဆၢဒိၣ် 26 အဆၢဖိ 9 န့ၣ် ပာ်ဖျါထီၣ်ဝဲဒၣ် စီၤပၤဒၤဝံးအနီၢ်ကစၢ်ဒၣ်ဝဲ အဝဲစံးဘၣ်ဝဲဒၣ် အဖိခွါစီၤၡလိၤမိၣ်လီၤ. ယွၤဃုတၢ်လၢကယဲၢ်တၢ်လၢပှၤအသးကံၢ်ပူၤ, ဒီးနၢ်ပၢၢ်ကယဲၢ်တၢ်ဆိကမိၣ်အတၢ်ကူၣ်လီၤ. အဝဲမ့ၢ်ဝဲဒၣ်စီၤပၤဒၤဝံး ကတိၤတ့ၢ်တၢ်ဆူအဖိခွါစီၤၡလိၤမိၣ်အအိၣ်လီၤ. ကစၢ်ယွၤန့ၣ်ဃုဒၣ်တၢ်လၢပှၤကညီအသးကံၢ်ပူၤလီၤ. အါန့ၢ်အန့ၣ် နၢ်ပၢၢ်ဝဲဒၣ်ပှၤကညီအတၢ်ကူၣ်ဒီးအတၢ်ဆိကမိၣ်န့ၣ်လီၤ. အဃိဒီးမ့ၢ်ကစၢ်ယွၤအကလုၢ်ကထါအတၢ်မ့ၢ်တၢ်တီ ဒုးသ့ၣ်နီၣ်ထီၣ်က့ၤပှၤ လၢပကအိၣ်ဒီးတၢ်အိၣ်ကတဲာ်ကတီၤက့ၤမၤဂ့ၤထီၣ်က့ၤ ပသးအတၢ်မၤလၢအဘၣ်ယွၤအသးသ့ၣ်တဖၣ်န့ၣ်လိၣ်ဝဲဒၣ်န့ၣ်လီၤ. လၢတၢ်န့ၣ်အဃိန့ၣ်န့ၣ် ပမ့ၢ်ကွၢ်ကဒါက့ၤလီၤ. လံာ်လူၤကၣ်အဆၢဒိၣ် 23 ဒီးအဆၢဖိ 43 န့ၣ် 42 ဒီး 43 န့ၣ် ပာ်ဖျါထီၣ်န့ၢ်ပှၤလီၤ. ပှၤမၤတၢ်အၢဖိတဂၤ လၢအဝဲဒၣ်အနီၢ်ကစၢ်ဒၣ်ဝဲအတၢ်ပာ်လီၤအသးပူၤ, ဒီးတၢ်အိၣ်မူလၢအဝဲဒိးန့ၢ်ဘၣ်ဒ်တၢ်ခွဲးတၢ်ယာ်အကတီၢ် အဝဲနီၢ်ကစၢ်ဒၣ်ဝဲဃုထံၣ်ဝဲဒၣ်ကစၢ်ခရံာ်အတၢ်မၤတၢ်အံၤ ထဲလဲၣ်ထဲလဲၣ်န့ၣ် ပတသ့ၣ်ညါလီၤတံၢ်ဘၣ်. ဘၣ်ဆၣ်ဒီးပသ့ၣ်ညါအီၤသ့ခီဖျိလၢထူၣ်စုညါအလိၤ အဝဲဒၣ်အတၢ်ကတိၤလၢအမ့ၢ်ဝဲဒၣ် ဒီးစံးဘၣ်ယ့ၣ်ၡူး, ကစၢ်ဧၢ, တုၤနဟဲလီၤလၢနဘီမုၢ်အပူၤဒီးသ့ၣ်နီၣ်ထီၣ်က့ၤယၤတက့ၢ်. အဝဲနီၢ်ကစၢ်ဒၣ်ဝဲအတၢ်မၤ အိၣ်ဒီးတၢ်ဂံၢ်စၢ်ဘါစၢ်, ဘၣ်ဆၣ်ဒီးအတၢ်ပာ်လီၤအသးလၢအတၢ်နာ်န့ၢ်ဝဲဒၣ်ကစၢ်ခရံာ်အံၤန့ၣ် တဂံၢ်စၢ်ဘါစၢ်ဘၣ်. အဝဲအိၣ်ဒီးအတၢ်မုၢ်လၢ်ကွၢ်စိလၢထူၣ်စုညါအလိၤအံၤန့ၣ် အဝဲအုၣ်က့ၤခီၣ်က့ၤလီၤအသးတသ့ဘၣ်. တမ့ၢ်ထဲလၢအဝဲကထူၣ်ဖျဲးဝဲဒၣ်လၢနီၢ်ခိဘၣ်. အဝဲအိၣ်ဒီးအတၢ်ဆိကမိၣ်ထံၣ်မှံကွၢ်စိပာ်စၢၤလၢ ခဲကိာ်တဃာ်လၢသးအံၤန့ၣ် ကထူၣ်ဖျဲးအဂီၢ်န့ၣ် အဝဲအိၣ်ဒီးအတၢ်ထံၣ်စိတၢ် အဝဲအိၣ်ဒီးအတၢ်ကွၢ်စိတၢ်လီၤ. လၢတၢ်န့ၣ်အဃိ အဝဲစံးဘၣ်ဝဲဒၣ်ကစၢ်ခရံာ်လီၤ. စံးဘၣ်ဝဲဒၣ်လီၤ, တုၤနဟဲလီၤလၢနဘီနမုၢ်အပူၤဒီးသ့ၣ်နီၣ်ထီၣ်ယၤတက့ၢ်. အဝဲတၢ်ဃ့န့ၢ်ဝဲဒၣ်အတၢ်ထူၣ်ဖျဲးအံၤန့ၣ် တမ့ၢ်လၢနီၢ်ခိဘၣ်. ဃ့ဝဲဒၣ်အတၢ်ထူၣ်ဖျဲးအံၤန့ၣ် လၢသးအံၤန့ၣ်ကထူၣ်ဖျဲးအဂီၢ်လီၤ. လၢတၢ်န့ၣ်အဃိန့ၣ် ယ့ၣ်ၡူးစံးဘၣ်အီၤ, ယစံးဘၣ်နၤတီတီအံၤ, ခဲမုၢ်ဆါအံၤ နကအိၣ်ဒီးယၤလၢပၤရဒံစူၤအပူၤန့ၣ်လီၤ. ယ့ၣ်ၡူးစံးဆၢက့ၤအီၤတဘျီဃီလီၤ. ယစံးဘၣ်နၤတီတီလီၤ, ခဲမုၢ်ဆါအံၤန့ၣ် နကအိၣ်ဒီးယၤလၢပၤရဒံစူၤအပူၤန့ၣ်လီၤ. အဃိဒီး လၢဆၢကတီၢ်ဒီနၣ်ရံၣ်အံၤ ပှၤမၤတၢ်အၢဖိခံဂၤ အိၣ်ဝဲဒၣ်လၢယ့ၣ်ၡူးအဃၢၤ တခီတကပၤလီၤ. အတၢ်မၤ, အတၢ်အိၣ်မူ, ဒီးလၢအတၢ်ကသံဒၣ်လဲာ်န့ၣ် မ့ၢ်တၢ်လၢအဒ်သိးလိာ်အသးလီၤ. ဘၣ်ဆၣ်ဒီး အဝဲသ့ၣ်အတၢ်ပာ်အသး တဒ်သိးလိာ်အသးဘၣ်. အဝဲသ့ၣ်အတၢ်နာ်, အဝဲသ့ၣ်အတၢ်မုၢ်လၢ်, အဝဲသ့ၣ်အတၢ်ဆၢန့ၢ်ဘၣ်သ့ၣ်တဖၣ်စ့ၢ်ကီးန့ၣ် တဒ်သိးလိာ်အသးဘၣ်. ပှၤမၤတၢ်အၢလၢအဂၤတဂၤ အိၣ်ဒီးတၢ်ဆၢန့ၢ်ဘၣ်ဒၣ်တၢ်လၢနီၢ်ခိနီၢ်ခီလီၤ. ပှၤမၤတၢ်အၢလၢတဂၤ အိၣ်ဒီးတၢ်ဆၢန့ၢ်ဘၣ်တၢ်လၢသူၣ်လၢသးန့ၣ်လီၤ. လၢတၢ်န့ၣ်အဃိန့ၣ်န့ၣ် မုၢ်မဆါတနံၤအံၤ ပဝဲပှၤစူၢ်က့ၤနာ်က့ၤတၢ်ကိးဒ်နီၢ်ဂၤဒဲး မ့ၢ်တၢ်အမ့ၢ်အတီလၢဒုးသ့ၣ်နီၣ်ထီၣ်က့ၤပှၤ လၢပကအိၣ်ဒီးတၢ်ဆၢန့ၢ်ဘၣ်တၢ်လၢမနုၤတမံၤအဖီခိၣ်လဲၣ်. ဒ်န့ၣ်အသိးလီၤ ဘၣ်သ့ၣ်သ့ၣ်န့ၣ် ပဝဲတနီၤနီၤန့ၣ် ပကအိၣ်ဒီးတၢ်ဆိကမိၣ်လီၤ. ပကအိၣ်ဒီးတၢ်ဆိကမိၣ်လၢအမ့ၢ်ဝဲဒၣ်ပှၤမၤတၢ်အၢဖိတဂၤလၢအအိၣ်ဒီးတၢ်ပာ်သးလၢအဂ့ၤန့ၣ် အဝဲအိၣ်လၢစံစ့ၣ်ဧါ, အဝဲအိၣ်လၢစုထွဲဧါ. မ့တမ့ၢ်ဘၣ်ဒီးပှၤမၤတၢ်အၢဖိလၢအအိၣ်ဒီးတၢ်ပာ်သးလၢအတဂ့ၤတဂၤန့ၣ် မ့ၢ်အအိၣ်လၢစုစ့ၣ်ဧါ. မ့တမ့ၢ်မ့ၢ်အအိၣ်ဘၣ်လၢစုထွဲဧါ. ဘၣ်သ့ၣ်သ့ၣ်ပဝဲသ့ၣ်တဖၣ်ပကအိၣ်ဒီးတၢ်ဆိကမိၣ်သးအတၢ်သဘံၣ်ဘုၣ်ဒ်အံၤလီၤ. ဒ်န့ၣ်အသိးလီၤ လံာ်စီဆှံပူၤစ့ၢ်ကီး တဘၣ်တၢ်ပာ်ဖျါထီၣ်န့ၢ်ပှၤလၢပှၤမၤတၢ်အၢဖိလၢအိၣ်ဒီးတၢ်ပာ်သးလၢအတဂ့ၤန့ၣ်အိၣ်လၢစုထွဲ အဒိန့ၣ် ပှၤမၤတၢ်အၢဖိလၢအိၣ်ဒီးတၢ်ပာ်သးလၢအဂ့ၤအိၣ်လၢစုစ့ၣ် တဘၣ်တၢ်ပာ်ဖျါထီၣ်န့ၢ်ပှၤဘၣ်. ဘၣ်မနုၤဃိလဲၣ် ပမ့ၢ်ဆိကမိၣ်ကွၢ်က့ၤ မုၢ်ဆါတနံၤပဝဲပှၤဟီၣ်ခိၣ်ဖိ တဂၤဒီးတဂၤန့ၣ် ပအိၣ်ဒီးပတၢ်ဂံၢ်ဆူၣ်ဘါဆူၣ် ပတၢ်သ့တၢ်ဘၣ် တဒ်သိးလိာ်အသးဘၣ်. ပှၤတနီၤ ကအိၣ်ဒီးတၢ်ဂံၢ်ဆူၣ်ဘါဆူၣ်လၢစုထွဲ, ပှၤတနီၤကအိၣ်ဒီးတၢ်ဂံၢ်ဆူၣ်ဘါဆူၣ်လၢစုစ့ၣ် စုစ့ၣ်ဂ့ၤ, စုထွဲဂ့ၤ, တၢ်ဂံၢ်ဆူၣ်ဘါဆူၣ်မ့မ့ၢ်တၢ်လၢအဂ့ၤန့ၣ် မ့ၢ်တၢ်အဂ့ၤဝဲဒၣ်လၢယွၤအမဲာ်ညါလီၤ. မ့ၢ်တၢ်အဂ့ၤဝဲဒၣ်လၢယွၤအမဲာ်ညါန့ၣ်လီၤ. အဃိဒီး ဒ်တၢ်ဂ့ၢ်မိၢ်ပှၢ်လၢအဒုးသ့ၣ်နီၣ်ထီၣ်က့ၤပှၤ အတၢ်မၤ ကစၢ်ခရံာ် အိၣ်ဒီးတၢ်မၤတၢ်အဂ့ၤကတၢၢ်, အိၣ်ဒီးတၢ်ဟ့ၣ်ထီၣ်တၢ်မၤအဂ့ၤကတၢၢ် ဆူပဝဲပှၤဟီၣ်ခိၣ်ဖိကိးဒ်နီၢ်ဂၤဒဲးအအိၣ်လီၤ. ဒ်န့ၣ်အသိးလီၤ ပဝဲလၢစူၢ်က့ၤနာ်က့ၤကစၢ်ခရံာ်သ့ၣ်တဖၣ်စ့ၢ်ကီးန့ၣ် အလီၢ်အိၣ်ဝဲဒၣ်လၢဒ်ခရံာ်မူတ့ၢ် ဒီးမၤတ့ၢ်ဝဲအသိးန့ၣ် ပကကျဲးစၢး ဒီးဟ့ၣ်ထီၣ်သကိး တဂၤလၢပလီၢ်ဒီးပသနၢၣ်ဒၣ်ဝဲ ပတၢ်မၤတၢ်အဂ့ၤကတၢၢ် လၢအအိၣ်ဒီးအလၤအကပီၤဒီးဒုးလၤကပီၤက့ၤဘၣ်ယွၤလၢပလီၢ်ဒီးပသနၢၣ်ဒၣ်ဝဲတက့ၢ်. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်က့ၤ ပသရၣ်မုၣ်လၢဟ့ၣ်ခီဟ့ၣ်နီၤပှၤလၢကစၢ်ယွၤကလုၢ်ကထါလၢဟါဆၢကတီၢ်နၣ်ရံၣ်ခဲအံၤန့ၣ်လီၤ. ခဲအံၤပကလဲၤလၢတၢ်ထၢဖှိၣ်, ဖဲန့ၣ်အခါပကနၢ်ဟူဘၣ်တၢ်သးဝံၣ်လၢပပုၢ်စီၤအီန့ၣ်န့ၣ်လီၤ. ခဲအံၤပကလုၢ်ထီၣ်ဆိပတိၢ်မၤဘူၣ် ပၢ်စီဆှံယွၤဧၢ, စံးဘျုးဘၣ်ကစၢ်ဘျုးဖှိၣ်ဒိၣ်မးန့ၣ်လီၤ. လၢပတၢ်အိၣ်မူပူၤ ပစံးဘျုးဘၣ်ကစၢ်ဘျုးဖှိၣ် လၢကစၢ်ဆိၣ်ဂ့ၤပှၤ, ကစၢ်လုၢ်အီၣ်လုၢ်အီပှၤ, ပအိၣ်ဒီးတၢ်ကီတၢ်ခဲဘၣ်ဆၣ်သနာ်က့ ပတလီၤဒိသးနီတခီၣ်နီတဘျီဘၣ်, ပအီၣ်ကူၣ်အီပှဲၤထီဘိဒီးတဘိယူၢ်ဃီလီၤ. အဃိသတးန့ၣ်ဒီး ပစံးဘျုးဘၣ်ကစၢ်ဘျုးဖှိၣ် တကးဒံးဘၣ်တနံၤညါအံၤ ဖဲထီၣ်လၢကစၢ်ခီၣ်ထံးမဲာ်ညါ ပထဲကလီဘၣ်, ပဟဲစိာ်က့ၤတၢ်လၢပက့ၤဆၢက့ၤကစၢ်လၢ တၢ်မၤဘူၣ်သ့ၣ်တဖၣ်န့ၣ်လီၤ. ကစၢ်ဧၢ, ကဟဲလၢကျဲအါမံၤလီၤ. ကစၢ်ကသ့ဝဲမၤကဆှီဒီးတူၢ်လိာ်ဘၣ်အီၤလၢ ဘီမုၢ်တၢ်ဒိၣ်ထီၣ်လဲၤထီၣ်အဂီၢ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိး ဆိၣ်ဂ့ၤဘၣ်စ့ၢ်ကီးဆူဖိလၢဟ့ၣ်တၢ်ကိးခီဒဲး, ဘၣ်ဘျုးဘၣ်ဆိၣ်ဂ့ၤ, ဒီးကဟ့ၣ်စ့ၢ်ကီးကစၢ်လၢတၢ်လၢ်လၢအိၣ်ဒီးအီၤ, တၢ်သ့လၢအိၣ်ဒီးအီၤလၢတၢ်မူခါဆူညါတၢ်လဲၤပသ့အီၤန့ၣ် ဆိၣ်ဂ့ၤဒီးမၤစၢၤန့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးတၢ်မၤဘူၣ်ဆိၣ်ဂ့ၤပဝဲကိးဂၤဒဲးန့ၣ်တက့ၢ် လၢခရံာ်ကစၢ်မံၤအဃိပဃ့နၤလီၤ. တၢ်ဒိးပာ်စီဆှံကစၢ်လၢမူခိၣ်ဧၢ, အၤမ့ၣ်. ရ့လိာ်နသးဒီးကစၢ်ယွၤ လၢတၢ်ထုကဖၣ် သ့ၣ်ညါ ရ့လိာ်နသးဒီးကစၢ်ယွၤ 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 လၢတၢ်ထုကဖၣ် ဃုသ့ၣ်ညါတၢ်ဘါယွၤသး ခီဖျိယွၤကလုၢ်ကထါ ထုကဖၣ်တဘိယူၢ်ဃီ ကတိၤတၢ်ဒီးယွၤနီၢ်နီၢ် ကူမုၢ်နံၤဒီးကူမုၢ်နၤ မ့ၢ်တၢ်လၢအဘါယွၤသး ဃ့ထုကဖၣ်ကူန့ၣ် နကန့ၢ်ဘၣ်တၢ်ဆိၣ်ဂ့ၤလၢယွၤ ဖးလံာ်စီဆှံကူန့ၣ် နကန့ၢ်ဘၣ်သးဂံၢ်ဘါ ဃ့ထုကဖၣ်ကူန့ၣ် နကန့ၢ်ဘၣ်တၢ်ဆိၣ်ဂ့ၤလၢယွၤ ဖးလံာ်စီဆှံကူန့ၣ် နကန့ၢ်ဘၣ်သးဂံၢ်ဘါ ရ့လိာ်နသးဒီးကစၢ်ယွၤ လၢတၢ်ထုကဖၣ် ဃုသ့ၣ်ညါတၢ်ဘါယွၤသး ခီဖျိယွၤကလုၢ်ကထါ ထုကဖၣ်တဘိယူၢ်ဃီ ကတိၤတၢ်ဒီးယွၤနီၢ်နီၢ် ကူမုၢ်နံၤဒီးကူမုၢ်နၤ မ့ၢ်တၢ်လၢအဘါယွၤသး ဃ့ထုကဖၣ်ကူန့ၣ် နကန့ၢ်ဘၣ်တၢ်ဆိၣ်ဂ့ၤလၢယွၤ ဖးလံာ်စီဆှံကူန့ၣ် နကန့ၢ်ဘၣ်သးဂံၢ်ဘါ ဃ့ထုကဖၣ်ကူန့ၣ် နကန့ၢ်ဘၣ်တၢ်ဆိၣ်ဂ့ၤလၢယွၤ ဖးလံာ်စီဆှံကူန့ၣ် နကန့ၢ်ဘၣ်သးဂံၢ်ဘါ တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်က့ၤပပုၢ်သ့ၣ်တဖၣ်လၢသးဝံၣ်စံးထီၣ်ပတြၢၤကစၢ်ဒီးဒ့တၢ်န့ၣ်လီၤ. ခဲအံၤပကနၢ်ဟူဘၣ်တၢ်ဘိးဘၣ်သ့ၣ်ညါတၢ်ထုကဖၣ်ဝံၤအကျိၤ တၢ်ဘျုးဒိၣ်မးန့ၣ်လီၤ. တဟါညါအံၤပစံးဘျုးဘၣ်က့ၤ ပဒီပုၢ်ဝဲၢ် ပသရၣ်မုၣ် ဒီးပပုၢ်သ့ၣ်တဖၣ်လၢအဝဲသ့ၣ်ဆှၢပှၤလၢကစၢ်ယွၤအခီၣ်ထံး လၢတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤအဃိန့ၣ်လီၤ. ပစံးဘျုးဘၣ်စ့ၢ်ကီးပသရၣ်မုၣ် Doctor အဲၣ်ဝါ ဖးဒိၣ် လၢအဝဲဟ့ၣ်ခီဟ့ၣ်နီၤပှၤ ဟ့ၣ်ဂံၢ်ဟ့ၣ်ဘါပှၤလၢကစၢ်ယွၤအကလုၢ်ကထါလၢတဟါညါအံၤစ့ၢ်ကီးန့ၣ်လီၤ. ခီမ့ၢ်စ့ၢ်တဟါဒ်သိးအံၤန့ၣ် ပှၤလၢကတီခိၣ်ရိၣ်မဲ ဒီးဟံးန့ၢ်ပှၤတၢ်ရဲၣ်တၢ်ကျဲၤအီၤန့ၣ် ပှၤလၢကဟ့ၣ်တၢ်ကစီၣ်န့ၣ် မ့ၢ်ဝဲဒၣ်ပသရၣ်မုၣ်ဒိၣ်ဆဲန့ၣ်, ဒီးပှၤပလီၢ်ဆ့ၣ်နီၤန့ၣ် မ့ၢ်ဒၣ်ယၤလီၤ. ဒီးတၢ်ထုကဖၣ်အီၤန့ၣ် မ့ၢ်ဝဲဒၣ်တံၤသ့ၣ်ခိၣ်ဘံၣ်ထူန့ၣ်လီၤ. ဒီးတၢ်ထုကဖၣ်အဂ့ၢ်အီၤန့ၣ် ဒ်မုၢ်မဆါတနံၤညါအံၤ ထံကီၢ်အတၢ်အိၣ်သး, ဒီးဝ့ၢ်တဝ့ၢ်ဘၣ်တဝ့ၢ် အဝဲသ့ၣ်ဘၣ်ကွၢ်ဆၢၣ်မဲာ်ဒီးတၢ် ဂၤသွံၣ်ဂၤစီၤဒၣ်လဲာ်အိၣ်ထီၣ်ဝဲဒၣ်အါမး အဃိသတးန့ၣ် ပကသ့ၣ်နီၣ်က့ၤ ထံကီၢ်တဘ့ၣ်ညါအံၤ ကစၢ်ယွၤကမၤက့ၤတၢ်လၢပထံကီၢ်တၢ်မုာ်တၢ်ခုၣ်အဂီၢ်, ဒ်န့ၣ်အသိး ပှၤဘၣ်ဆူးဘၣ်ဆါမ့ၢ်ဂ့ၤ, ပှၤသူၣ်က့သးပှၢ်သ့ၣ်တဖၣ်မ့ၢ်ဂ့ၤ, ဒီးတၢ်ဆူးတၢ်ဆါဒုးအိၣ်ကလုာ်ကလုာ် ခဲအံၤဒုး နကကူစါနသးတညီဘၣ်, နကဒိးပျးနသးစ့ၢ်ကီးတညီဘၣ်. အဃိသတးန့ၣ် ကစၢ်ယွၤကမၤတၢ်လၢပှၤဘၣ်ဆူးဘၣ်ဆါသ့ၣ်တဖၣ်အဂီၢ် လၢတၢ်ကသံၣ်ကသီတၢ်အီၣ်တၢ်အီခဲလၢာ်ခဲဆ့ ပလိၣ်ဘၣ်တၢ်ထုကဖၣ်, ဒီးအသီတခါန့ၣ် ခဲမုၢ်ဆ့ၣ်တနံၤ ပသရၣ်ဒိၣ်နီၢ်ကစၢ်ဒၣ်ဝဲ ဒီးတံၤသကိးတနီၤ အဝဲသ့ၣ်ကလဲၤလီၤလၢပသံၣ်လၢတၢ်တ့တၢ်ဖျီအဂီၢ်စ့ၢ်ကီးအဃိ, ကစၢ်ယွၤကဆှၢအဝဲသ့ၣ်အတၢ်လဲၤ, ကပူၤဖျဲးဒီးတၢ်တြီမၤတံာ်တာ်တၢ်ကီတၢ်ခဲသ့ၣ်တဖၣ်, ဒီးတၢ်တ့တၢ်ဖျီအတၢ်ရဲၣ်တၢ်ကျဲၤစ့ၢ်ကီး ကလဲၤအသးဂ့ၤဂ့ၤဘၣ်ဘၣ်အဂီၢ်န့ၣ် ပလိၣ်ဘၣ်တၢ်ထုကဖၣ်, ဒီးအသီတခါန့ၣ် ပကသ့ၣ်နီၣ်ဆၢဂ့ၤဆၢဝါ ဘါထုကဖၣ်လၢပညါခံနံၣ်ဖီမိၢ် ဒီးဖိမုၣ်ဖိခွါသ့ၣ်တဖၣ်လၢအိၣ်လီၤတဲာ် ခီဖျိလၢပၢ်တၢ်ပာ်တ့ၢ်ဒဲဟီၣ်ခိၣ်, ကစၢ်ယွၤကမၤမုာ်က့ၤအဝဲသ့ၣ်, ဒီးကစၢ်ယွၤကမၤပှဲၤက့ၤတၢ်လၢအလိၣ်ဒီးအဝဲသ့ၣ်ဟံၣ်ဖိဃီဖိခဲလၢာ်န့ၣ် မ့ၢ်တၢ်ထုကဖၣ်, ဒီးတၢ်ထုကဖၣ်အဂုၤအဂၤဒ်အမိၢ်လၢကဘါထုကဖၣ် သးစီဆှံထိးဘၣ်အီၤအသိးန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်ကစၢ်အဘျုးဖးဒိၣ်မး လၢအိၣ်ဒီးပှၤလၢပတၢ်ဘူၣ်တၢ်ဘါ တကတီၢ်ညါအံၤ လဲၤသးဂ့ၤဘၣ်ဒ်န့ၣ်အသိး ပစံးဘျုးဘၣ်စ့ၢ်ကီးဒ် တဟါညါအံၤ ပသရၣ်မုၣ် Doctor လၢဟ့ၣ်ခီဟ့ၣ်နီၤပှၤလၢစးအကလုၢ်ကထါမ့ၢ်ဂ့ၤ, ပညါလၢကဘါထုကဖၣ် တၢ်ထုကဖၣ်လၢပှဲၤမ့ၢ်ဂ့ၤ, ဒ်န့ၣ်အသိး ဒိကတၢၢ်လီၤ. ပစံးဘျုးဘၣ်ပှၤလၢမၤသကိးတၢ်လၢတၢ်ဘူၣ်တၢ်ဘါတကတီၢ်ညါအံၤ ယွၤပှၤမုၣ်တဂၤဒီးကိးဒံနီၢ်ဂၤဒဲး လၢဘူၣ်သကိးဘါသကိးယွၤလၢတၢ်လီၢ်စီဆှံပူၤမ့ၢ်ဂ့ၤ, လၢ YouTube မ့ၢ်ဂ့ၤ, လၢ Zoom မ့ၢ်ဂ့ၤ, တဂၤဒီးကိးဒံနီၢ်ဂၤဒဲး ပစံးဘျုးဘၣ်သုဝဲ ကိးဒံနီၢ်ဂၤဒဲးဒီး မ်ယွၤတၢ်ဆိၣ်ဂ့ၤဆူၣ်ထီၣ်ကျီဘၣ်လၢသုကိးဂၤဒဲးန့ၣ်တက့ၢ်. အခဲအံၤပကလဲၤလၢတၢ်ထုကဖၣ် ဒီးတဟါညါအံၤ ပှၤလၢကဆှၢပှၤလၢတၢ်ထုကဖၣ်န့ၣ် မ့ၢ်ဝဲဒၣ် ပညါဟူမုၢ်မိၢ်န့ၣ်လီၤ. ပကသးဝံၣ်တၢ်ထုကဖၣ်သးဝံၣ်ထဲတစၢၤ မ့ၢ်ဝံၤဒီးပညါနီၢ်စၢ်ဒၣ်ကဆှၢပှၤလၢတၢ်ထုကဖၣ်, ဒီးပကသးဝံၣ်ဒိကနၣ်စၢ်ဒီးပသရၣ်ဒိၣ်က့ၤပှၤလၢတၢ်ဆိၣ်ဂ့ၤပျၢ်န့ၣ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤ လၢဟီၣ်ခိၣ်လီၤ. ဒုးတီၤလီၤယၤ လၢယွၤမဲာ်ညါ မၤဖျါကယဲၢ်ယသးလီၤတၢ်, တၢ်ကီတၢ်ခဲ မ့ၢ်ဘၣ်ယၤဒီး ဒ်သိးကပူၤ တၢ်လ့ပစီ ယမုၢ်လၢ်တၢ် မ့ၢ်တၢ်အံၤလီၤ. တၢ်ထုကဖၣ်အဆၢကတီၢ် ပဃ့တၢ်ဆိၣ်ဂ့ၤ, ပၢ်မူစီဆှံပၢ်ကစၢ်ယွၤဧၢ, စံးဘျုးစံးထီၣ်ပတြၢၤက့ၤနဘျုးဒိၣ်မးန့ၣ်လီၤ. မုၢ်တနံၤအံၤနဆိၣ်ဂ့ၤပှၤ, နဟ့ၣ်ဂံၢ်ဟ့ၣ်ဘါပှၤ, နဆှၢပှၤတုၤလၢဟါနၣ်ရံၣ်အံၤဒၣ်လဲာ်န့ၣ်လီၤ. ကစၢ်အဘျုးအဖှိၣ်အဃိသတးဒီး ပတတုၤဘၣ်လၢတၢ်ဟးဂူာ်ဟးဂီၤဘၣ်. မ့မ့ၢ်နဘျုးနဖှိၣ်အသီသီသ့ၣ်တဖၣ် အိၣ်ကတဲာ်ကတီၤအသးလၢပဂီၢ်ထီဘိဒၣ်တၢ်န့ၣ်လီၤ. ဒ်အမ့ၢ်လ့တၢ်တၢ်ဘူၣ်တၢ်ဘါအသိးစ့ၢ်ကီးန့ၣ်, တဟါဘၣ်တဟါအိၣ်ဒီးတၢ်ဘူၣ်တၢ်ဘါလၢသရိာ်စိမိၤအပူၤ, ဒီးပှၤဂီၢ်မုၢ်တနီၤ ဟဲဒီးဘူၣ်ထီၣ်ဘါထီၣ်ယွၤ, ဟဲသုးဘူးဘၣ်အသးလၢကစၢ်ယွၤအဂီၢ်ထံးန့ၣ်လီၤ. တနီၤစ့ၢ်ကီးလၢဟံၣ်လၢဃီ, လၢ Zoom မ့ၢ်ဂ့ၤ, လၢ live မ့ၢ်ဂ့ၤ, အဝဲသ့ၣ်တဖၣ်စ့ၢ်ကီးန့ၣ် ဘါသကိးစ့ၢ်ကီးတၢ်န့ၣ်လီၤ. ကစၢ်ယွၤဧၢ, ဆိၣ်ဂ့ၤက့ၤနပှၤဂီၢ်မုၢ်ကိးဂၤဒဲး လၢဟဲပာ်ဖှိၣ်ထီၣ်အသး ဘူၣ်ထီၣ်ဘါထီၣ်ယွၤတဟါညါအံၤစ့ၢ်ကီးန့ၣ်, နကလုၢ်ကထါလၢသီၣ်ထီၣ် ကကဲထီၣ်သးတၢ်ဂံၢ်တၢ်ဘါ, ပှၤကအိၣ်မူထွဲအီၤ, ဒီးပကသ့ၣ်ညါအါထီၣ်ကစၢ်ယွၤအဘျုးဒီးအတၢ်အဲၣ်အတၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ်, ဒီးပကကျဲးစၢးအါထီၣ်လၢတၢ်စံးထီၣ်ပတြၢၤ တၢ်အဲၣ်ယွၤ တၢ်ပျံၤယွၤ တၢ်မၤလၤကပီၤကစၢ်ယွၤ, ဒီးကျဲးစၢးအိၣ်မူဒ်တၢ်ဘၣ်နသးစ့ၢ်ကီးကသ့ ဆိၣ်ဂ့ၤက့ၤန့ၣ်တက့ၢ်. ပဝဲသ့ၣ်တဖၣ်အံၤ တၢ်ဆၢကတီၢ်အံၤမ့ၢ်တၢ်ဆၢကတီၢ်ကီခဲဒိၣ်မး, လၢပထံလီၢ်ကီၢ်ပူၤ အိၣ်ဒီးတၢ်ထီဒုၣ်ထီဒါ တၢ်သဘံၣ်ဘုၣ် တၢ်မၤနၢၤအီၣ်ဃီၣ်သ့ၣ်တဖၣ်န့ၣ်လီၤ. တၢ်တတီတလိၤသ့ၣ်တဖၣ်အဂံၢ်ဆူၣ်ဒိၣ်မးအဃိသတးဒီးခဲအံၤ အဝဲသ့ၣ်ပှၤလၢအတတီတလိၤသ့ၣ်တဖၣ်န့ၣ် အဝဲသ့ၣ်အိၣ်ဒီးတၢ်ဂံၢ်တၢ်ဘါအါမးလၢအဝဲသ့ၣ်ကမၤဒၢးတၢ်, ဒီးမၤဟးဂီၤတၢ်, ဒီးမၤသံမၤဝီတၢ်ဒၣ်လဲာ်န့ၣ်လီၤ. ကစၢ်သးဘိယွၤဧၢ, တၢ်ဆူၣ်မဲာ်ကဲမဲာ်, တၢ်ဂာ်သွံၣ်ဂာ်စၢၤဒၣ်လဲာ်အိၣ်ထီၣ်ဝဲဒၣ်လၢ ပထံပကီၢ်အံၤအပူၤန့ၣ်လီၤ. ဘၣ်ဆၣ်ဒီးတၢ်ခဲလၢာ်န့ၣ် ကစၢ်ဧၢ, မ့တမ့ၢ်ဘၣ်လၢနၤဘၣ်န့ၣ် ပှၤကညီမၤမနုၤမးတသ့ဘၣ်. သနာ်က့ဒီးကစၢ်ဧၢ, နဆိၣ်ဂ့ၤပှၤန့ၣ်လီၤ. ပဝဲသ့ၣ်တဖၣ်အံၤခီဒုဒီး လၢတၢ်ကီတၢ်ခဲဒ်အံၤအဆၢကတီၢ်န့ၣ် ပအိၣ်မုာ်အိၣ်ခုၣ်, ပအီၣ်ဘၣ်အီဘၣ်တၢ်လၢတၢ်ပှဲၤဒီးပှၤလီၤ. မ့မ့ၢ်ပှၤလၢဘၣ်ကွၢ်ဆၢၣ်မဲာ်တၢ်သ့ၣ်တဖၣ် ဘၣ်ကွၢ်ဆၢၣ်မဲာ်တ့ၢ်လံန့ၣ်လီၤ. ကစၢ်ဧၢ, အံးလီၤကွၢ်လီၤကဟုကယာ်က့ၤအဝဲသ့ၣ်န့ၣ်တက့ၢ်. တနီၤစ့ၢ်ကီးန့ၣ် ဘၣ်တၢ်ဂုာ်န့ၢ်အတၢ်ဖိတၢ်လံၤ, ဒီးတနီၤစ့ၢ်ကီးန့ၣ် ဘၣ်တၢ်တီၢ်ဆူးတီၢ်ဆါအီၤ, ဘၣ်တၢ်ဖီၣ်အီၤဆၢအီၤ, ဘၣ်သံဘၣ်ပှၢ်ဝဲန့ၣ်လီၤ. ကယဲၢ်မ့ၢ်ပှၤလၢဘၣ်ကွၢ်ဆၢၣ်မဲာ်တၢ်သ့ၣ်တဖၣ်အံၤလီၤ. ကစၢ်ယွၤဧၢ, ဟ့ၣ်ဂံၢ်ဟ့ၣ်ဘါအဝဲသ့ၣ်, ကဟုကယာ်အဝဲသ့ၣ်န့ၣ်တက့ၢ်. ပှၤလၢဘၣ်တၢ်ဖီၣ်အီၤဆၢအီၤ ဒ်အမ့ၢ်ပခိၣ်ပနၢ်, ပထံကီၢ်ခိၣ်နၢ်တနီၤမ့ၢ်ဂ့ၤ, ထံဖိကီၢ်ဖိသ့ၣ်တဖၣ်စ့ၢ်ကီးမ့ၢ်ဂ့ၤလီၤ. ကစၢ်ယွၤကတဲာ်ကတီၤက့ၤတၢ်ဆိၣ်ဂ့ၤ လၢအဝဲသ့ၣ်ကန့ၢ်ဘၣ်က့ၤ တၢ်ထူၣ်ဖျဲးစ့ၢ်ကီးန့ၣ်တက့ၢ်. ပဃ့စ့ၢ်ကီးန့ၣ်လီၤ. ပှၤခိၣ်ပှၤနၢ် ပှၤထံဖိကီၢ်ဖိခိၣ်နၢ် လၢအဂဲၤဆၢထၢၣ်လၢတၢ်တီတၢ်လိၤအဂီၢ် လၢကကဲထီၣ်စ့ၢ်ကီး တၢ်ခိၣ်နၢ်လၢကကတိၤပူၤဖျဲးတၢ် ဒီးကကျဲးစၢးတၢ်လၢပထံပကီၢ်အဂီၢ်အိၣ်စ့ၢ်ကီးဝဲန့ၣ်လီၤ. ကစၢ်ယွၤကဆိၣ်ဂ့ၤက့ၤန့ၣ်တက့ၢ်. Doctor Spencer မ့ၢ်ဂ့ၤ, ပှၤအဂုၤအဂၤသ့ၣ်တဖၣ်စ့ၢ်ကီးမ့ၢ်ဂ့ၤ, ကစၢ်ယွၤဧၢ, ဆိၣ်ဂ့ၤအဝဲသ့ၣ်, ဒီးဒုးထံၣ်အီၤကျဲ လၢအဝဲသ့ၣ်ကဘၣ်သုးဘၣ်ကျဲၤတၢ်, ဘၣ်ဂဲၤစံးဘၣ်ဂဲၤကတိၤတၢ်, ဒီးတၢ်ခဲလၢာ်စ့ၢ်ကီးန့ၣ် ကမ့ၢ်စ့ၢ်ကီးကစၢ်ယွၤတၢ်ဒုးသ့ၣ်ညါအဝဲသ့ၣ် ဟ့ၣ်ဂံၢ်ဟ့ၣ်ဘါအဝဲသ့ၣ် ကပူၤဖျဲးဒီးတၢ်ကီတၢ်ခဲ တၢ်ဆီၣ်ယံာ်မၤနၢၤခဲလၢာ်, ဒီးခီဖျိလၢအဝဲသ့ၣ်အတၢ်ကျဲးစၢးသ့ၣ်တဖၣ်အဃိဒီး ကစၢ်ယွၤဧၢ, ကဒုးထူၣ်ဖျဲးထီၣ်က့ၤစ့ၢ်ကီး ပထံပကီၢ်လၢတၢ်ကီတၢ်ခဲတမံၤအံၤစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, မ့မ့ၢ်သုးလၢအအိၣ်ဒီးသးတၢ်အၢတၢ်သီဒ်အံၤသ့ၣ်တဖၣ်န့ၣ်လီၤ. ကစၢ်ယွၤဧၢ, အဝဲသ့ၣ်မ့ၢ်ပှၤလၢအမၤကမၣ်တၢ်န့ၣ်လီၤ. အဃိသတးဒီး ပှၤအၢသ့ၣ်တဖၣ်အံၤ ဒ်သိးဒီးကစၢ်ယွၤကအံးလီၤကွၢ်လီၤအီၤန့ၣ်တက့ၢ်. ဃၣ်လဲလိာ်က့ၤအသူၣ်အသးန့ၣ်တက့ၢ်. သူၣ်အၢသးသီသ့ၣ်တဖၣ်အံၤ မ့ၢ်မုၣ်ကီၤလံၢ်အစိကမီၤလီၤ. အဃိသတးဒီးကစၢ်ဧၢ, မုၣ်ကီၤလံၢ်အဂံၢ်ဆူၣ်ဘါဆူၣ်ဒိၣ်မး, လၢနတၢ်အဲၣ်လၢနတၢ်စိကမီၤအဃိန့ၣ်, သးကညီၤလဲလိာ်ကွံာ်အဝဲသ့ၣ်အသူၣ်အသး, ဒီးအဝဲသ့ၣ်စ့ၢ်ကီးကအိၣ်ကပတုာ်ကွံာ်လၢ တၢ်ဆီၣ်ယံာ်မၤနၢၤတမံၤအံၤ, တၢ်မၤအၢမၤသီတမံၤအံၤစ့ၢ်ကီးကသ့အဂီၢ်, ဆိၣ်ဂ့ၤက့ၤစ့ၢ်ကီးန့ၣ်တက့ၢ်. ထံဖိကီၢ်ဖိသ့ၣ်တဖၣ်လီၤ. ကစၢ်ယွၤကဆိၣ်ဂ့ၤက့ၤန့ၣ်တက့ၢ်. တနီၤဒီးမ့ၢ်ဒံးဒၣ် ပှၤလၢတသ့ၣ်ညါနၤန့ၣ်လီၤ. ဘၣ်ဆၣ်ဒီးကစၢ်ဧၢ, မ့ၢ်အဝဲသ့ၣ်မ့ၢ်နတၢ်ဘၣ်တ့န့ၣ်လီၤ. ကစၢ်ယွၤဧၢ, ဆိၣ်ဂ့ၤက့ၤန့ၣ်တက့ၢ်. အံးက့ၤကွၢ်က့ၤပထံပကီၢ်, ပထံဖိကီၢ်ဖိသ့ၣ်တဖၣ်န့ၣ်တက့ၢ်. လီၤဆီဒၣ်တၢ်သူၣ်စၢ်သးဘီၣ်, ဒီးပှၤလၢအဂုာ်ကျဲးစၢး ဒ်သိးဒီး ကမၤန့ၢ်တၢ်ထူၣ်ဖျဲး, ဒီးတၢ်ဘၣ်လီၢ်ဘၣ်စးကအိၣ်ထီၣ်က့ၤလၢထံကီၢ်အဂီၢ်, သူၣ်စၢ်သးဘီၣ်သ့ၣ်တဖၣ်, ဒီးထံဖိကီၢ်ဖိအါမး ဂုာ်ကျဲးစၢးဟးလၢကျဲမုၢ်ခိၣ် လၢတၢ်ကိးသတြီထီၣ်က့ၤ လၢတၢ်တမံၤအံၤအဂီၢ်စ့ၢ်ကီးန့ၣ်လီၤ. ကစၢ်ယွၤဧၢ, ဆိၣ်ဂ့ၤအဝဲသ့ၣ်န့ၣ်တက့ၢ်. အတၢ်ဟ့ၣ်လီၤသးအဃိဒီး ကမ့ၢ်ဒၣ်ဝဲတၢ်ဆိၣ်ဂ့ၤလၢ ကစၢ်ယွၤကတူၢ်လိာ်စ့ၢ်ကီး, ဒီးအတၢ်ကိးသတြီထီၣ်အံၤန့ၣ် ကစၢ်ယွၤကဆိၣ်ဂ့ၤက့ၤ, ဒ်သိးဒီးအဝဲသ့ၣ်အတၢ်ကိးသတြီထီၣ် သုတကဲထီၣ်တၢ်ကလီကလီတဂ့ၤဒီး ကစၢ်ယွၤဧၢ, ဆိၣ်ဂ့ၤက့ၤန့ၣ်တက့ၢ်. ကဲထီၣ်သဃီၣ်ပတီၢ်လၢအဝဲသ့ၣ်အဂီၢ်န့ၣ်တက့ၢ်. ခီဖျိလၢအဝဲသ့ၣ်အိၣ်ဒီးတၢ်သူၣ်ဒူသးဒူ, ဒီးသးတၢ်ဆူၣ်သးဂဲၤအဃိဒီး တပျံၤတၢ်သံတၢ်မူဘၣ်. ဘၣ်ဆၣ်ဒီးကျဲးစၢးသပှၢ်ပှၢ်အသိးစ့ၢ်ကီးန့ၣ် ကစၢ်ယွၤဧၢ, ကဲထီၣ်နဲသဃီၣ်ပတီၢ်လၢအဝဲသ့ၣ်အဂီၢ်, ဒုးပူၤဒုးဖျဲးစ့ၢ်ကီးအဝဲသ့ၣ်ဒီးတၢ်ဘၣ်ဒိဘၣ်ထံး တၢ်ဆီၣ်အံၣ်မၤနၢၤအကလုာ်ကလုာ် သူၣ်ဒဲဝးတရံးဘၣ်အဝဲသ့ၣ်ခဲလၢာ်ခဲဆ့ လၢဝ့ၢ်ကိးဖျၢၣ်ဒဲးစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, ပစံးဘျုးနၤလၢနဆိၣ်ဂ့ၤပှၤ လၢပဝဲပမ့ၢ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်အံၤန့ၣ်လီၤ. တၢ်ဆၢကတီၢ်အံၤပထံၣ်ဘၣ်လီၤ. တၢ်ဖံးတၢ်မၤသ့ၣ်တဖၣ်ဘၣ်အိၣ်ပတုာ်ဝဲ ပှၤ ဒိၣ်ကျိၣ်ဒိၣ်စ့သ့ၣ်တဖၣ်ဒၣ်လဲာ်န့ၣ် အတၢ်ဖံးတၢ်မၤဟးဂူာ်ဟးဂီၤဝဲ, ဒီးတၢ်ကီတၢ်ခဲအါမံၤအါမျိုး ပိာ်ထီၣ်အခံအကလုာ်ကလုာ် လၢတၢ်ဖံးအီၣ်မၤအီၣ်တၢ်အိၣ်တၢ်ဆိးန့ၣ်လီၤ. ဘၣ်ဆၣ်ဒီးကစၢ်ဧၢ, နသိၣ်လိပှၤလီၤ. တနံၤအဂီၢ်န့ၣ် တၢ်အီၣ်လၢတနံၤအဂီၢ်န့ၣ်လီၤ. ပစံးဘျုးနၤဒိၣ်မးန့ၣ်လီၤ. ပတလီၤဝံၤလီၤဒိဘၣ်. မ့မ့ၢ်တခီနဒုးအီၣ်ပှၤအါန့ၢ်ဒ်ပကြၢးန့ၢ်ဘၣ်အီၤန့ၣ်လီၤ. အဃိသတးဒီးကစၢ်ဧၢ, ပစံးဘျုးနၤန့ၣ်လီၤ. ဘၣ်ဆၣ်ဒီးပဒိသူၣ်ဒိသးစ့ၢ်ကီးန့ၣ်လီၤ. ပှၤလၢအဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲ, တၢ်ကိၢ်တၢ်ဂီၤ, တၢ်ဆီၣ်အံၣ်မၤနၢၤ, ဒီးတၢ်တလၢတပှဲၤလၢအဝဲသ့ၣ်အဂီၢ် လၢနီၢ်ခိခဲလၢာ်ခဲဆ့လီၤ. သးကညီၤဆိၣ်ဂ့ၤက့ၤ, ဟ့ၣ်ဂံၢ်ဟ့ၣ်ဘါကဟုကယာ်စ့ၢ်ကီးအဝဲသ့ၣ်, ဒီးတၢ်လၢအလိၣ်ဒီးအဝဲသ့ၣ်န့ၣ် ကစၢ်ယွၤကမၤပှဲၤက့ၤစ့ၢ်ကီးန့ၢ်အဝဲသ့ၣ်တဖၣ်န့ၣ်တက့ၢ်. ကစၢ်ဧၢ, ဖှီၣ်ဖိယာ်ဖိမုၣ်ကမဲဖိဃဲ အီၣ်တလၢအီတလၢခဲလၢာ်လီၤ. အ့ၣ်လိာ်ကွၢ်လိာ်ကဟုကယာ်, ပဆၢဟ့ၣ်ဂံၢ်ဟ့ၣ်ဘါ, ဒီးလုၢ်အီၣ်လုၢ်အီစ့ၢ်ကီးန့ၣ်တက့ၢ်. မှံတုၤပှၤတီၤသ့ၣ်တဖၣ်စ့ၢ်ကီးန့ၣ်လီၤ. လၢပစိၤပကျါသူၣ်က့သးပှၢ် ဂံၢ်စၢ်ဘါစၢ်အိၣ်ဒံးဝဲန့ၣ်လီၤ. ကစၢ်ဧၢ, အဝဲသ့ၣ်နဒုးအိၣ်မူအိၣ်ဂဲၤဒံးအဆၢကတီၢ်ဒီး ကစၢ်ယွၤကဟုဘံၣ်ကယာ်ဘၢဟ့ၣ်ဂံၢ်ဟ့ၣ်ဘါ, ဒီးအဝဲသ့ၣ်ကအိၣ်ဒီးသးတၢ် သူၣ်မုာ်သးမုာ်သး တၢ်သူၣ်ခုသးခု လၢအိၣ်မူဒံးအဆၢကတီၢ်, ကပူၤဖျဲးစ့ၢ်ကီးဒီးတၢ်ဆူးတၢ်ဆါ, တၢ်ဂံၢ်စၢ်ဘါစၢ်, ကန့ၢ်ဘၣ်စ့ၢ်ကီး တၢ်ဘၣ်လီၢ်ဘၣ်စးလၢတၢ်အံးတၢ်ကွၢ် တၢ်ကဟုကယာ်ခဲလၢာ်အဃိဒီး, အဝဲသ့ၣ်စ့ၢ်ကီး ကအိၣ်မူဒီးကဲထီၣ်ဒံးတၢ်လၤတၢ်ကပီၤ, တၢ်ဆိၣ်ဂ့ၤအကျဲးစၢးန့ၣ်တက့ၢ်. ကစၢ်သးဘိယွၤဧၢ, ပိာ်မုၣ်ပိာ်မၢၤ ဖိဒံဖိသၣ်ခဲလၢာ်လီၤ. ဆိၣ်ဂ့ၤက့ၤ သူၣ်စၢ်သးဘီၣ် သူၣ်က့သးပှၢ်စ့ၢ်ကီးကိးဂၤဒဲးန့ၣ်တက့ၢ်. ဟံၣ်ဒူၣ်ဃီထၢတဒူၣ်ဘၣ်တဒူၣ် ကအိၣ်ဆူၣ်အိၣ်ချ့လၢနပူၤ, ဒီးကပှဲၤဒီးတၢ်အဲၣ်ယွၤတၢ်ပျံၤယွၤန့ၣ်တက့ၢ်. တၢ်အဲၣ်တၢ်ကွံတၢ်ဃူတၢ်ဖိးကအိၣ်ဒီးဟံၣ်သ့ၣ်တဖၣ်န့ၣ်တက့ၢ်. တၢ်ဖံးအီၣ်မၤအီၣ်သ့ၣ်တဖၣ် ဒုးအိၣ်ဒီးအတၢ်ကီတၢ်ခဲအါမံၤအါမျိုးဘၣ်ဆၣ်ဒီး အဝဲသ့ၣ်စ့ၢ်ကီးန့ၣ် လၢတၢ်ခဲလၢာ်န့ၣ် ဒ်ကစၢ်ယွၤဘျုးဘၣ်အဝဲသ့ၣ်အသိးစ့ၢ်ကီးန့ၣ် ကပလၢၢ်ဘၣ်ယွၤအစိကမီၤ ဒီးအတၢ်အဲၣ်ယွၤတၢ်ပျံၤယွၤတၢ်စံးထီၣ်ပတြၢၤကစၢ်ယွၤန့ၣ် ကဒိၣ်ထီၣ်ထီထီၣ်ဒၣ်ဝဲကွ့ၢ်ကွ့ၢ်စ့ၢ်ကီးကသ့, ဆိၣ်ဂ့ၤက့ၤစ့ၢ်ကီးန့ၣ်တက့ၢ်. ကစၢ်ဧၢ, ပှၤဘၣ်ဆူးဘၣ်ဆါအိၣ်ဝဲအါမးန့ၣ်လီၤ. လၢတၢ်ဆၢကတီၢ်အံၤ နကကူစါနသး, နကလဲၤလၢတၢ်ဆါဟံၣ်, နကလဲၤဖဲလဲၣ် တၢ်ကျဲတအိၣ်ဘၣ်. သနာ်က့ဒီးကစၢ်ယွၤဧၢ, ဟ့ၣ်ဂံၢ်ဟ့ၣ်ဘါက့ၤ ကယဲၢ်မ့ၢ်ပှၤလၢဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါသ့ၣ်တဖၣ်န့ၣ်တက့ၢ်. တၢ်လၢအကြၢးဒီးအီၤလၢကကူစါသးမ့ၢ်ဂ့ၤ, လၢတၢ်ဂံၢ်တၢ်ဘါလၢနီၢ်ခိဒီးသးမ့ၢ်ဂ့ၤ, ကစၢ်ယွၤကတဲာ်ကတီၤတၢ်ဆိၣ်ဂ့ၤ လၢလၢပှဲၤပှဲၤစ့ၢ်ကီးလၢအဝဲသ့ၣ်အဂီၢ်န့ၣ်တက့ၢ်. ပှၤလၢဘၣ်ကွၢ်ဆၢၣ်မဲာ်ဒီးတၢ်ဘၣ်မိၣ်ဘၣ်မးသ့ၣ်တဖၣ်န့ၣ်လီၤ. လီၤဆီဒၣ်တၢ် ပဖိဒိၣ်မုၣ် ခံန့ၣ်ဖီမိၢ် ဒီးအဖိလံၤသ့ၣ်တဖၣ် ဘၣ်ကွၢ်ဆၢၣ်မဲာ်ဒီးတၢ်လီၤမၢ်ဖးဒိၣ်လၢ ပၢ်တဂၤ ကစၢ်ယွၤကိးက့ၤအီၤအဃိစ့ၢ်ကီးန့ၣ်လီၤ. ကစၢ်ယွၤကဟ့ၣ်ဂံၢ်ဟ့ၣ်ဘါက့ၤ အတၢ်လီၤပျီလီၤဟိ တၢ်သယုၢ်သညိကပူၤဖျဲးထီၣ်ဝဲ, ဒီးတၢ်လၢအလိၣ်ဒီးအဝဲသ့ၣ် ကစၢ်ကမၤပှဲၤက့ၤန့ၢ်အီၤ, ဒီးကစၢ်ယွၤကကဲထီၣ်ပၢ် ဒီးဟံၣ်ခိၣ်ဃီခိၣ်လၢအဝဲသ့ၣ်အဂီၢ်အဃိဒီး အဝဲသ့ၣ်ကပလၢၢ်ဘၣ်စဲဃဲ ယွၤအတၢ်အဲၣ်အါန့ၢ်ဒံးပၢ်တဂၤအိၣ်မူဒံးအဆၢကတီၢ်ဒၣ်လဲာ်ကသ့, သးကညီၤဒီးဆိၣ်ဂ့ၤက့ၤစ့ၢ်ကီးန့ၣ်တက့ၢ်. ဆိၣ်ဂ့ၤက့ၤစ့ၢ်ကီး ခဲမုၢ်ဆ့ၣ်တနံၤ ပသရၣ်ဒိၣ် ဒီး ဖိလံၤတနီၤ အဝဲသ့ၣ်အိၣ်ဒီးတၢ်လဲၤတၢ်က့ၤဆူပသံၣ်စ့ၢ်ကီးန့ၣ်လီၤ. လၢဆၣ်လီၤအဲၣ်ထူအတၢ်တ့တၢ်ဖျီအဂီၢ်အဃိဒီး ကစၢ်ယွၤဧၢ, တၢ်လဲၤတၢ်က့ၤစ့ၢ်ကီးန့ၣ်လီၤ. မ့ၢ်တၢ်ပျံၤတၢ်ဖုးတၢ်ဘၣ်ယိၣ်ဘၣ်ဘီဘၣ်ဆၣ်ဒီး ကစၢ်ယွၤကတဲာ်ကတီၤကျဲလၢအဝဲသ့ၣ်အဂီၢ်, ဟ့ၣ်ဂံၢ်ဟ့ၣ်ဘါအဝဲသ့ၣ်, ဒီးကလဲၤဘၣ်ဝဲဂ့ၤဂ့ၤဘၣ်ဘၣ် လၢအပူၤဖျဲးဒီး တၢ်သံကွၢ်သံဒိး တၢ်မၤတံာ်တာ် တၢ်ကီတၢ်ခဲ တၢ်တတၢာ်တနါကိးအမံၤဒဲး, ဒီးအဝဲသ့ၣ်ကလဲၤတုၤဘၣ်ဝဲဂ့ၤဂ့ၤဘၣ်ဘၣ်. တၢ်ရဲၣ်တၢ်ကျဲၤလၢတၢ်တ့တၢ်ဖျီ တၢ်ရဲၣ်တၢ်ကျဲၤခဲလၢာ်စ့ၢ်ကီးန့ၣ် ကအိၣ်ဒီးကစၢ်ယွၤတၢ်ဆိၣ်ဂ့ၤ, ဒီးကမ့ၢ်စ့ၢ်ကီး ဒ်တၢ်ဆိၣ်ဂ့ၤဒ်မူးလၢကၤနါအသိးအဃိဒီး အဝဲသ့ၣ်ဟံၣ်ဖိဃီဖိ ဒူၣ်ဖိထၢဖိလၢအကသူၣ်ထီၣ်ဟံၣ်သီဃီသီသ့ၣ်တဖၣ်အံၤစ့ၢ်ကီး ဒိးန့ၢ်ဘၣ်စ့ၢ်ကီးတၢ်ဆိၣ်ဂ့ၤတၢ်ဘျုးတၢ်ဖှိၣ်လၢတၢ်တ့တၢ်ဖျီတဘျီအံၤလၢလၢပှဲၤပှဲၤ, ဒီးအဝဲသ့ၣ်ကသူၣ်ထီၣ်ဘၣ်စဲဃဲ ခရံာ်ဖိဟံၣ်ဖိဃီဖိလၢအမုာ်နီၢ်နီၢ်ကသ့, ဆိၣ်ဂ့ၤက့ၤစ့ၢ်ကီးန့ၣ်တက့ၢ်. ကယဲၢ်မ့ၢ်ပှၤလၢဘၣ်ကွၢ်ဆၢၣ်မဲာ်ဒီး တၢ်သူၣ်လီၤဘှံးသးလီၤတီၤ, သးအတၢ်ကိၢ်တၢ်ဂီၤတဂၤလၢ်လၢ်, ပှၤလၢအိၣ်လၢတၢ်ဝံတၢ်ယိးအဃၢခဲလၢာ်ခဲဆ့သ့ၣ်တဖၣ်စ့ၢ်ကီးန့ၣ်လီၤ. ကစၢ်ယွၤဧၢ, သးကညီၤဆိၣ်ဂ့ၤအဝဲသ့ၣ် ကကွၢ်ထီၣ်တၢ်ဆူကစၢ်ယွၤအအိၣ်, ဒီးကစၢ်ယွၤကစိာ်ထီၣ်ကွံာ်အတၢ်ဝံတၢ်ယိး အတၢ်ကိၢ်တၢ်ဂီၤ အတၢ်ကီတၢ်ခဲ အကလုာ်ကလုာ်စ့ၢ်ကီးန့ၣ်တက့ၢ်. ပစံးဘျုးက့ၤကစၢ်ဒိၣ်မး လၢအဆိၣ်ဂ့ၤပတၢ်အိၣ်ဖှိၣ်အံၤန့ၣ်လီၤ. ပသ့ၣ်ညါလီၤတၢ်ဆၢကတီၢ်ခဲအံၤ ဘၣ်တၢ်ကးတံာ်အီၤယံာ်လံ လၢသရိာ်စိမိၤသ့ၣ်တဖၣ် သနာ်က့ဒီး မ့မ့ၢ်ကစၢ်ယွၤ အိးထီၣ်ကျဲလၢပဝဲလၢအစူၢ်က့ၤနာ်က့ၤတၢ်သ့ၣ်တဖၣ်အဂီၢ်ထီဘိဒၣ်တၢ်န့ၣ်လီၤ. အဂ့ၢ်ဒ်အံၤ, ကစၢ်ယွၤမူဝဲ, ဒီးကစၢ်ယွၤအိၣ်ဒီးပှၤ ကိးအဆၢကတီၢ်ကိးနၣ်ရံၣ်ဒဲးအဃိသတးဒီး ပဟဲလၢသရိာ်စိမိၤမ့ၢ်တတုၤဒၣ်လဲာ်န့ၣ် လၢပဟံၣ်ပဃီဒၣ်ဝဲ လၢပလဲၤတပူၤလၢ်လၢ်စ့ၢ်ကီးန့ၣ် ပစံးထီၣ်ပတြၢၤကစၢ်ယွၤသ့, ပသုးဘူးပသးဒီးကစၢ်ယွၤသ့, ဒီးကစၢ်ယွၤမ့ၢ်ကစၢ်ယွၤလၢဒိကနၣ်ပှၤ, ဒီးပှၤလၢကိးထီၣ်အီၤန့ၣ် ဒိကနၣ်ဝဲအဃိသတးဒီး ကစၢ်သးဘိယွၤဧၢ, ပစံးဘျုးနၤ လၢပအိၣ်ဒီးပကစၢ်ယွၤနီၢ်နီၢ်တဂၤလၢအအိၣ်ဒီးပှၤတဘိယူၢ်ဃီအံၤန့ၣ်လီၤ. ထဲလၢပကမ့ၢ်ပှၤသ့ၣ်တဖၣ်လၢဒိၣ်ထီၣ်ဆူၣ်ထီၣ် လၢတၢ်အဲၣ်ယွၤတၢ်ပျံၤယွၤ ဒီးဃုယွၤလၢပသးဒီဖျၢၣ်အဃိသတးဒီး ပတၢ်အိၣ်မူအံၤစ့ၢ်ကီးန့ၣ် ပကလဲၤခီဖျိဘၣ်အီၤ ပှဲၤဒီးနဘျုးနတၢ်ဆိၣ်ဂ့ၤဆိၣ်ဝါန့ၣ်တက့ၢ်. တၢ်ကဟဲဘၣ်ပှၤအါမံၤအါမံၤဘၣ်ဆၣ်ဒီး မ့တမ့ၢ်ဘၣ်လၢကစၢ် မ့တမ့ၢ်လၢကစၢ်ယွၤဘၣ်အသးဘၣ်န့ၣ် ပတတူၢ်ဘၣ်တၢ်နီတမံၤဘၣ်. ပဃ့ကညးလၢကစၢ်ယွၤကအိၣ်ဒီးပှၤ, ဒီးအိၣ်ခိးတြီကွံာ်န့ၢ်ပှၤတၢ်အၢတၢ်သီသ့ၣ်တဖၣ်, ဒီးတၢ်လၢပကလဲၤခီဖျိအခဲလၢာ်န့ၣ် ကမ့ၢ်ထဲကစၢ်ယွၤအတၢ်အဲၣ်ဒီးအတၢ်ဆိၣ်ဂ့ၤဆိၣ်ဝါ အဃိဒီး ပကမ့ၢ်စ့ၢ်ကီးပှၤသ့ၣ်တဖၣ်လၢအအိၣ်ဒီးတၢ်နာ်အဂၢၢ်အကျၢၤ, ဒီးတၢ်တီဒီးကစၢ်ယွၤ တုၤလၢတၢ်လၢတၢ်ပှဲၤစ့ၢ်ကီးကသ့အဂီၢ် ဆိၣ်ဂ့ၤက့ၤစ့ၢ်ကီးန့ၣ်တက့ၢ်. ပှၤအိၣ်ဒံးဂီၤမုၢ်ဂီၤပၤ လၢတၢ်ဆၢကတီၢ်အံၤဒၣ်လဲာ် လူၤဘၣ်အသး မၤဖဲအသး အီၣ်လုၢ်ကိအီလုၢ်ကပာ် လူၤတၢ်မုာ်တၢ်ပၠီ ကအိၣ်ဒံးဒၣ်တၢ် ပှၤဒ်န့ၣ်အသိးသ့ၣ်တဖၣ်လီၤ. ကစၢ်ဧၢ, သးကညီၤဘၣ်အဝဲသ့ၣ်န့ၣ်တက့ၢ်. ပျၢ်ဘၣ်အတၢ်ကမၣ်, ဒီးသးကညီၤဝံၢ်ဆၢထၢၣ်က့ၤအဝဲသ့ၣ် သိၣ်လိနဲၣ်လိက့ၤအဝဲသ့ၣ်လၢ ကထံၣ်လီၤက့ၤအတၢ်အၢတၢ်ဒဲးဘး, ဒီးကဟဲက့ၤစ့ၢ်ကီးဆူနအိၣ် အိၣ်ဒီးတၢ်အၢၣ်လီၤက့ၤနၤ ဒီးအိၣ်မူက့ၤဒ်တၢ်ဘၣ်နသးစ့ၢ်ကီးကသ့, ဆိၣ်ဂ့ၤက့ၤန့ၣ်တက့ၢ်. စံးဘျုးက့ၤကစၢ်န့ၣ်လီၤ. ပတၢ်အိၣ်ဖှိၣ်အံၤ ပအိၣ်စ့ၢ်ကီးဒီး တၢ်အိၣ်ဖှိၣ်ဖိသ့ၣ်တဖၣ်မ့ၢ်ဂ့ၤ, ပတၢ်အိၣ်ဖှိၣ်သရၣ်သ့ၣ်တဖၣ်မ့ၢ်ဂ့ၤန့ၣ်လီၤ. ကစၢ်အဘျုးအဖှိၣ်န့ၣ်လီၤ. ပတၢ်သရၣ်ဒိၣ် ဒီးတၢ်အိၣ်ဖှိၣ် ပှၤမၤ ကစၢ်ယွၤအတၢ်ဖံးတၢ်မၤကိးဂၤဒဲးလီၤ. ကစၢ်ယွၤအဘျုးအဖှိၣ်အဃိသတးဒီး လၢတၢ်ဆၢကတီၢ်အံၤစ့ၢ်ကီးန့ၣ် အဝဲသ့ၣ်ဟ့ၣ်လီၤဘၣ်အသး မၤဘၣ်ဒ်ကစၢ်ယွၤအတၢ်မၤန့ၣ်လီၤ. အဝဲသ့ၣ်စ့ၢ်ကီးကသးခုဝဲလၢအမၤလၤကပီၤဘၣ်ကစၢ်ယွၤ, ဒီးဟ့ၣ်လီၤဘၣ်အသးအဃိဒီး ထံၣ်ဘၣ်တ့ၢ်လံဝဲ တၢ်အိၣ်ဖှိၣ်အံၤမူဝဲ, ဒီးဒိၣ်ထီၣ်ထီထီၣ်တ့ၢ်လံအဃိဒီး အဝဲသ့ၣ်စ့ၢ်ကီးကသးခုဘၣ်ဝဲ, ဒီးကမ့ၢ်စ့ၢ်ကီးပှၤသ့ၣ်တဖၣ်လၢသးခုဝဲလၢကမၤဒ်ကစၢ်ယွၤအတၢ်မၤလၢတၢ်အိၣ်ဖှိၣ်အံၤ, ဒီးကမၤသကိးဝဲဂ့ၤဂ့ၤဘၣ်ဘၣ် လၢလၢပှဲၤပှဲၤ, ဒီးကထံၣ်ဘၣ်အါထီၣ်ဒံးတၢ်ဆိၣ်ဂ့ၤအသီအသီသ့ၣ်တဖၣ်စ့ၢ်ကီးန့ၣ်တက့ၢ်. တၢ်အိၣ်ဖှိၣ်အံၤ ကစၢ်ယွၤအဘျုးအဖှိၣ် ဒုးလဲၤခီဖျိတ့ၢ်ဝဲ 19 နံၣ်တကးဘၣ်. ခဲအံၤ နုာ်လီၤကဒီးဆူပခါထီၣ်ကဒီးခီၣ်ခါဆူနံၣ် 20 လံန့ၣ်လီၤ. ကစၢ်ယွၤဧၢ, လၢအနံၣ် 20 ပကလဲၤခီဖျိအဂီၢ်စ့ၢ်ကီးန့ၣ် တၢ်ကအိၣ်ဝဲအါမံၤအါမံၤလၢကျဲဘၣ်ဆၣ်ဒီးကစၢ်ယွၤဧၢ, နအိၣ်ဒီးပှၤ, နကလဲၤတၢ်ဒီးပှၤ, ဒီးနကဆိၣ်ဂ့ၤဒံးပှၤအဃိဒီး ပသးတဒ့ဒီဘၣ်လၢတၢ်အိၣ်ဖှိၣ်အံၤ ကမူဝဲ ဒီးကမၤဒ်နတၢ်ဘၣ်အဃိဒီး ပစံးဘျုးနၤန့ၣ်လီၤ. ကစၢ်ယွၤကဆိၣ်ဂ့ၤက့ၤ တၢ်အိၣ်ဖှိၣ်သူၣ်က့သးပှၢ်, တၢ်အိၣ်ဖှိၣ်အပှၤမၤတၢ်ဖိ, ဒီးကိးဂၤဒဲးစ့ၢ်ကီး, ဆိၣ်ဂ့ၤအဝဲသ့ၣ်တဖၣ်ကိးဂၤဒဲး လၢအတၢ်ဟ့ၣ်လီၤသးအသိး, ကစၢ်ယွၤကဆိၣ်ဂ့ၤ ဒီးတူၢ်လိာ်က့ၤအတၢ်ဟ့ၣ်လီၤသး, ဒီးကစၢ်ယွၤကဒုးလၢထီၣ်ပှဲၤထီၣ်က့ၤစ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ. ဆိၣ်ဂ့ၤက့ၤတၢ်အိၣ်ဖှိၣ်ဖိတဂၤလၢ်လၢ်န့ၣ်တက့ၢ်. ခီဖျိလၢအဝဲသ့ၣ်တဖၣ် ဘၣ်တၢ်ဘိၣ်ဘံတ့ၢ်အီၤလၢတၢ်အိၣ်ဖှိၣ်တၢ်ထုကဖၣ်အဃိဒီး အဝဲသ့ၣ်စ့ၢ်ကီးကပလၢၢ်ဘၣ်ယွၤစိကမီၤအတၢ်အဲၣ်, ဒီးကသ့ၣ်ညါလီၤက့ၤအသးလၢအမ့ၢ်တၢ်အိၣ်ဖှိၣ်ဖိသ့ၣ်တဖၣ်အဃိဒီး ထီဘိကမ့ၢ်စ့ၢ်ကီးပှၤသ့ၣ်တဖၣ်လၢသ့ၣ်ညါစံးဘျုးနၤ မၤလၤကပီၤနၤ အိၣ်မူတီဒီးနၤ ဖဲအိၣ်ဆိးလဲၤက့ၤခဲလၢာ်ခဲဆ့အပူၤစ့ၢ်ကီး ဆိၣ်ဂ့ၤန့ၣ်တက့ၢ်. လၢတၢ်အိၣ်ဖှိၣ်အံၤအပူၤ ပသ့ၣ်ညါလီၤ. တမ့ၢ်ထဲတၢ်အိၣ်ဖှိၣ်ဖိသ့ၣ်တဖၣ်ဘၣ်. ပှၤမၤတံၤမၤသကိးသ့ၣ်တဖၣ်အိၣ်အါမး လၢအဝဲသ့ၣ်တဖၣ်ဟဲသုးဘူးအသးဆူကစၢ်ယွၤအအိၣ်, ဟဲဒီးဘူၣ်ထီၣ်ဘါထီၣ်ယွၤမ့ၢ်ဂ့ၤ, ဟဲဒီးမၤလၤကပီၤဘၣ် ပတၢ်အိၣ်ဖှိၣ်အံၤအါအါဂီၢ်ဂီၢ် တုၤလၢထံဂၤကီၢ်ဂၤဒၣ်လဲာ်န့ၣ်လီၤ. ပဆၢဂ့ၤဆၢဝါက့ၤအဝဲသ့ၣ်ခဲလၢာ်ခဲဆ့ လၢအဝဲသ့ၣ်မ့ၢ်ပှၤလၢမၤလၤကပီၤကစၢ်ယွၤအဃိဒီး ကစၢ်ယွၤအတၢ်ဆိၣ်ဂ့ၤ ကအိၣ်ဒီးအဝဲသ့ၣ်ဒိၣ်ထီၣ်အါထီၣ်, ဒီးကစၢ်ယွၤကမၤလၤကပီၤက့ၤအဝဲသ့ၣ် ကိးဂၤဒဲး, ဒီးတၢ်လၢအလိၣ်ဒီးလၢနီၢ်ခိ ဒီးသးခဲလၢာ်ခဲဆ့စ့ၢ်ကီး ဆိၣ်ဂ့ၤက့ၤစ့ၢ်ကီးန့ၣ်တက့ၢ်. ပဃ့နၤပတၢ်လၢတၢ်ပှဲၤတအိၣ်ဘၣ်. ပျၢ်လါကယဲၢ်မ့ၢ်ပတၢ်အၢဒီးပတၢ်ဒဲးဘးခဲလၢာ်တက့ၢ်. လၢယ့ၣ်ၡူးခရံာ်အမံၤအဃိန့ၣ်လီၤ. ပၢ်ယွၤအိၣ်လၢမူခိၣ်ဧၢ, မ်ယွၤဆိၣ်ဂ့ၤသုဒီးကွၢ်က့ၤသုတက့ၢ်. မ်ယွၤဒုးကပီၤထီၣ်သုလၢအမဲာ်, ဒီးဒုးဘၣ်သုလၢဘျုးဖှိၣ်တက့ၢ်. မ်ယွၤပာ်ထီၣ်မဲာ်လၢသုလိၤ, ဒီးဟ့ၣ်လီၤသုလၢတၢ်ဃူတၢ်ဖိးအလၢပှဲၤတက့ၢ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, ဒီးသးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီအတၢ်ဆိၣ်ဂ့ၤဆိၣ်ဝါ, အတၢ်စိတၢ်ကမီၤ, အတၢ်ခုဘံၣ်ကယာ်ဘၢအံးကွၢ်ပၢဆှၢတၢ်, ဒီးအတၢ်ဃူတၢ်ဖိးလၢဟဲဆီၣ်လီၤဝဲအံၤ, ကလီၤဘၣ်ဝဲဒၣ်လၢပထံပကီၢ်တဘ့ၣ်အံၤ, စးထီၣ်လၢခိၣ်နၢ်သ့ၣ်တဖၣ်, ဒီးအဒိၣ်ကတၢၢ်ထံဖိကီၢ်ဖိသ့ၣ်တဖၣ်လၢတၢ်ဘံၣ်တၢ်ဘၢအဂီၢ်, ဃုာ်ဒီးပညါခံနံၣ်ဖီမိၢ် ဒီးဒူၣ်ဖိထၢဖိသ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီး ကစၢ်ယွၤကိးက့ၤဟံၣ်ခိၣ်, ကစၢ်ကမၤပှဲၤက့ၤအဝဲသ့ၣ်တၢ်လီၤဟိ, ဒီးတဟါညါအံၤ ခီဖျိကစၢ်အကလုၢ်ကထါလၢဒုးသ့ၣ်နီၣ်ထီၣ်က့ၤပှၤ, ယွၤမၤတၢ်အဂ့ၤကတၢၢ်ဒီးမၤခဲလၢာ်ဝဲဒၣ်လၢပဂီၢ်လၢပကမၤတၢ်အဂ့ၤကတၢၢ်လၢပလီၣ်ဖျဲးပသနၢၣ်ဒၣ်ဝဲ, ယွၤအတၢ်လၢတၢ်ပှဲၤကလီၤကဒုဘၣ်လၢ တဟါညါကစၢ်ဖိမုၣ်ဖိခွါကိးဒံနီၢ်ဂၤဒဲးအလိၤ, ဒီးဒူၣ်ဖိထၢဖိလၢဘၣ်ထွဲဒီးအဝဲသ့ၣ်တဖၣ်မ့ၢ်ဂ့ၤ, ဒီးတၢ်ဖံးတၢ်မၤခဲလၢာ်ခဲဆ့, တၢ်အိၣ်မူလၢအပၢၤဒံးထံ ကလ့ၣ်ဒံးမဲး, မၤဒိၣ်အီၣ်ဘၣ်ဒိၣ်, မၤဆံးအီၣ်ဘၣ်ဒိၣ်, တုၤလၢတၢ်လၢတၢ်ပှဲၤ ခဲကနံၣ်ဒီးဆူညါ အစိၤစိၤအဃၣ်ဃၣ်န့ၣ်တက့ၢ်. အၤမ့ၣ်. အၤ